မုၢ်တဟါညါအံၤ ပသးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤပာ်မူဒံးပှၤ, ပန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤလၢတၢ်သဘျ့သူၣ်သဘျ့သးအဃိဒီး ပစံးဘျုးယွၤဒိၣ်မးလၢမၤတၢ်အဒိၣ်လၢပဂီၢ်ဒီးပသးခုလၢအဃိလီၤ. ပစံးဘျုးကစၢ်ယွၤလၢကတဲာ်ကတီၤန့ၢ်ပှၤအကလုၢ်ကထါဒ်သိးအံၤကိးနွံဒဲး လၢပကမၤလိဘၣ်အီၤအဃိဒီး ပစံးဘျုးယွၤဒိၣ်မး, ဒီးပအိၣ်ဒီးပသရၣ်ဒိၣ်လၢကတဲာ်ကတီၤဝဲဒၣ်ယွၤအကလုၢ်ကထါဒ်သိးပကန့ၢ်ဘၣ်အီၤအဂီၢ် ကိးအနွံဒဲးအဃိဒီး ပစံးဘျုးဆိစ့ၢ်ကီးပသရၣ်ဒိၣ်န့ၣ်လီၤ. အခဲအံၤန့ၣ် ပကရူၢ်သကိးဝဲဒၣ် ပ motto လၢအမ့ၢ်ဝဲဒၣ် 1 ၡမူၤအ့လး အဆၢဒိၣ် 12 အဆၢဖိ 24, မ့ၢ်ဝံၤန့ၣ်ဒီး ယကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ထဲပျံၤယွၤ ဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ဘါထုကဖၣ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ်ဘၣ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. နဆှၢခီဖျိပှၤ လၢတနံၤဘၣ်တနံၤ တသီဘၣ်တသီ တလါဘၣ်တလါ ပလဲၤခီဖျိဘၣ်ပှဲၤဒီးနဘျုးနဖှိၣ်တၢ်ဆိၣ်ဂ့ၤ အဃိဒီးတၢ်ဘျုးဒိၣ်မးန့ၣ်လီၤ. ကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် တၢ်သဘျ့လၢပှဲၤ လၢပကသုးဘူးဘၣ်ပသးလၢကစၢ်ယွၤအခီၣ်ထံးမဲာ်ညါ ပကနၢ်ဟူဘၣ်ကစၢ်ယွၤအကလုၢ်ကထါ ပကမၤလိသကိးကစၢ်ယွၤအကလုၢ်ကထါဒ်အံၤအသိးအဃိဒီး ပၢ်ဧၢ, ပစံးဘျုးနၤလၢပသးဒီဖျၢၣ်ညါလီၤ. မ်နမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. မုၢ်တဟါညါအံၤ ပသရၣ်ဒိၣ်ဒီးကစၢ်ဒၣ်ဝဲလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါအံၤ ဖှူအီၤလၢနသးမုၢ်စီဆှံတက့ၢ်. ပျဲနသးမုၢ်စီဆှံကတိၤတၢ်ဒီးအီၤ, ဒီးအတၢ်စံးတၢ်ကတိၤခဲလၢာ်ခဲဆ့ကမ့ၢ်တၢ်ဟဲခီဖျိအသးလၢနၤ, ဒီးအတၢ်ကိၢ်တၢ်စံးကတိၤတဖၣ်ကအိၣ်ဒီးအထုးအစီအစိကမီၤသ့န့ၣ် မၤစၢၤဘၣ်, ဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးတဟါညါအံၤ ကစၢ်ယွၤအကလုၢ်ကထါလၢပနၢ်ဟူအီၤသ့ၣ်တဖၣ်န့ၣ် ပကတိၤန့ၢ်ဖံးဃာ်အီၤ ဒီးပကမူထွဲစ့ၢ်ကီးအီၤန့ၣ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤက့ၤတဟါညါအံၤ ယွၤအပှၤဂီၢ်မုၢ်ကိးဂၤဒဲး လၢသုးဘူးသးလၢကစၢ်သးဘိယွၤအခီၣ်ထံးမဲာ်ညါ, တနီၤနီၤအိၣ်လၢတၢ်လီၢ်ယံၤ အိၣ်လၢထံဂၤကီၢ်ဂၤ ဘူၣ်သကိးဘါသကိးတၢ်ဒီးပှၤ မၤလိယွၤအကလုၢ်ကထါ, ကစၢ်ယွၤဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲး လၢမုၢ်တဟါညါအံၤ ကစၢ်ယွၤကခွဲးသူၣ်ခွဲးပျီပသူၣ်အၢပသးခံးသ့ၣ်တဖၣ်လၢအမ့ၢ်အိၣ်လၢပပူၤဒီးမဟါမၢ်ကွံာ်န့ၢ်ပှၤ တၢ်ဆိကမိၣ်ဒ်ဝ့ၤဒ်ဝီၤဆူအံၤဆူဘၣ်သ့ၣ်တဖၣ် သုတအိၣ်လၢပပူၤတဂ့ၤ. ပသးကစၢၢ်ဆၢလၢကစၢ်သးဘိယွၤအကလုၢ်ကထါလၢမုၢ်တဟါညါအံၤန့ၣ် မၤစၢၤပှၤန့ၣ်တက့ၢ်. ဒုးပူၤဖျဲးပှၤ တၢ်မံဆူၣ်မံခ့တဖၣ်ခဲလၢာ်ခဲဆ့, ဒီးပကသးစၢၢ်ဆၢလၢတၢ်ဘူၣ်ထီၣ်ဘါထီၣ်နၤ ဒီးတၢ်မၤလိက့ၤနကလုၢ်ကထါအံၤကသ့န့ၣ် အိၣ်ဒီးပှၤမၤစၢၤပှၤန့ၣ်တက့ၢ်. ပကွဲမုာ်နၤလၢနကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီအံၤလီၤ. ခီၣ်ထံးကသးကတၢၢ် ကလဲၤအသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဆိၣ်ဂ့ၤက့ၤ တၢ်ထုကဖၣ်မ့ၢ်ဂ့ၤ တၢ်သူၣ်ဝံၣ်သးဆၢမ့ၢ်ဂ့ၤ ခဲလၢာ်ခဲဆ့ လၢကဘၣ်တၢ်စိာ်ထီၣ်အီၤ ကမ့ၢ်တၢ်လုၢ်လၢတုၤထီၣ်ထီၣ်ဘၣ်ဆူကစၢ်အအိၣ် ဟဲလီၤစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤတက့ၢ်. ထဲလၢခရံာ်ကစၢ်အမံၤ ပဃ့ကညးနၤ ပစံးဘျုးနၤ ဒီးပဒိးအးလီၤက့ၤ ဆၢကတီၢ်တကတီၢ်အံၤလၢနစုပလီတၢ်အဲၣ်ပၢ်ယွၤအအိၣ်လၢမူခိၣ်ကစၢ်ဧၢ, အၤမ့ၣ်. အခဲအံၤန့ၣ် ပကသးဝံၣ်စံးထီၣ်ပတြၢၤယွၤလၢပှဲၤခဲလၢာ်အဂီၢ် ထါသးဝံၣ်တယုၢ် လၢအမ့ၢ်ဝဲဒၣ် ထါသးဝံၣ်နီၣ်ဂံၢ် 1 န့ၣ်လီၤ. ပထီၣ်သရိာ်ဘါယွၤမုၢ်, ပထီၣ်သရိာ်ဘါယွၤမုၢ် အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်သကိးကိးဆၢဒဲးန့ၣ်တက့ၢ်. မါန့ၣ်လီၤ. စံးဘျုးဘၣ်ယွၤပှၤဂီၢ်မုၢ်ကိးဂၤဒဲး လၢသးအိၣ်စံးထီၣ်ပတြၢၤယွၤန့ၣ်လီၤ. အခဲအံၤန့ၣ် ပကဖးဒိကနၣ်သကိးဝဲဒၣ်လံာ်စီဆှံခံတီၤ ဒ်ပသရၣ်ဒိၣ်လၢအဝဲဒၣ်ကသိၣ်လိပှၤ, ကသိၣ်လိယုၢ်ပှၤလၢ ကမၤလိယုၢ်ပှၤလၢလံာ်စီဆှံလၢမုၢ်တဟါညါအံၤ ဃုထၢပာ်ဝဲဒၣ်အသိးန့ၣ်လီၤ. တၢတတီၤန့ၣ် ဖျါဝဲဒၣ်ဖဲလံာ် 1 ပ့းတရူးအဆၢဒိၣ် 1, လံာ် 1 ပ့းတရူးအဆၢဒိၣ် 1 အဆၢဖိ 6 ဒီးတုၤလၢ 7 န့ၣ်လီၤ. လံာ် 1 ပ့းတရူးအဆၢဒိၣ် 1 အဆၢဖိ 6 ဒီးတုၤလၢ 7 န့ၣ်လီၤ. လၢအဝဲန့ၣ်အဃိ သုသူၣ်ဖှံသးညီဘၣ်ဆၣ်ခဲကနံၣ်အံၤအလီၢ်မ့ၢ်အိၣ်ဒီး သူၣ်အုးသးအုးတစိၢ်တလီၢ်လၢတၢ်လ့ပစီအါမံၤအဃိ, ဒ်သိးသုတၢ်နာ်အတၢ်မၤကွၢ်အီၤ လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၣ်ထူ, လၢအဘၣ်တၢ်မၤကွၢ်အီၤလၢမ့ၣ်အူနာ်သက့ဒီး ဟးဂီၤဝဲဖဲန့ၣ် ကအိၣ်ဖျါထီၣ်လၢတၢ်စံးထီၣ်ပတြၢၤ, ဒီးတၢ်ယူးတၢ်ယီၣ်, ဒီးတၢ်လၤကပီၤအဂီၢ်, ဖဲယ့ၣ်ၡူးခရံာ်အတၢ်အိၣ်ဖျါထီၣ်န့ၣ်လီၤ. ဒီးခံတီၤတတီၤန့ၣ် မ့ၢ်ဝဲဒၣ်ဖဲ လံာ်ယၤကိာ်အဆၢဒိၣ် 1, လံာ်ယၤကိာ်အဆၢဒိၣ် 1 အဆၢဖိ 2 ဒီးတုၤလၢ 4, လံာ်ယၤကိာ်အဆၢဒိၣ် 1 အဆၢဖိ 2 ဒီးတုၤလၢ 4, ယဒီပုၢ်ဝဲၢ်သ့ၣ်ဧၢ, တုၤသုလီၤလၢတၢ်လ့ပစီအကလုာ်ကလုာ်အပူၤဒီး ပာ်အီၤလၢတၢ်သူၣ်ခုသးခုခဲလၢာ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢတၢ်မၤကွၢ်သုတၢ်နာ်န့ၣ် ဒုးအိၣ်ထီၣ်တၢ်ဝံသးစူၤလီၤ. ဘၣ်ဆၣ်ဒီး မ်တၢ်ဝံသးစူၤအိၣ်ဒီးအတၢ်မၤအလၢအပှဲၤ, ဒ်သိးသုကလၢထီၣ်ပှဲၤထီၣ်, ဒီးအိၣ်ဒီးတၢ်ခဲလၢာ်, ဒီးတလီၤစှၤဘၣ်လၢတၢ်နီတမံၤဘၣ်န့ၣ်တက့ၢ်. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. တဟါညါအံၤန့ၣ် ပဝဲသ့ၣ်တဖၣ်လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် အိၣ်ဒီးကစၢ်ယွၤအကလုၢ်ကထါ, တၢ်လၢကစၢ်ယွၤအကလုၢ်ကထါဒ်န့ၣ် ပကဘၣ်မၤလီၤတံၢ်ဃာ်အီၤ လၢပတၢ်အိၣ်မူပူၤန့ၣ်လီၤ. အဂ့ၢ်ဒ်လဲၣ်, မုၢ်ကွံာ်ဝဲဒၣ်တနံၤန့ၣ် ကစၢ်ယွၤအကလုၢ်ကထါ ဖဲဘၣ်တၢ်ဂ့ၢ်လိာ်အီၤ, ဖဲဘၣ်တၢ်မၤတံာ်တာ်အီၤအဆၢကတီၢ်န့ၣ် ပဝဲလၢအမ့ၢ်ပှၤလၢအမူလၢကစၢ်ယွၤအကလုၢ်ကထါသ့ၣ်တဖၣ်အံၤ, ကစၢ်ယွၤအတၢ်အုၣ်သးဂၢၢ်ကျၢၤအံၤန့ၣ် ကအိၣ်ဖျါထီၣ်က့ၤဝဲဒၣ် လၢအတၢ်အိၣ်မူပူၤန့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ပအဲၣ်ဒိးမၤလိဝဲဒၣ် ကစၢ်ယွၤအကလုၢ်ကထါ တတီၤလၢပကစၢ်ခရံာ်စံးဝဲဒၣ် ဖဲလံာ်ယိၤဟၣ်အဆၢဒိၣ် 16 သိၣ်လိပဝဲသ့ၣ်တဖၣ် လၢပဝဲသ့ၣ်ကိးဂၤဒဲးစ့ၢ်ကီး ပအဲၣ်ဘၣ်လံာ်စီဆှံတဆၢအံၤ, ဒီးပဝဲသ့ၣ်ကိးဂၤဒဲးအံၤ လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ပာ်သုသးခူတလ့ၤတက့ၢ်. ယမၤနၢၤဟီၣ်ခိၣ်လံ. အဃိန့ၣ် ဟါဒီးဆၢကတီၢ်အံၤန့ၣ် ပကဟံးန့ၢ်သကိးဝဲဒၣ် ကစၢ်အကလုၢ်ကထါလၢအမ့ၢ်ဝဲဒၣ် တၢ်မၤနၢၤဟီၣ်ခိၣ်ခီဖျိခရံာ်န့ၣ်လီၤ. တၢ်မၤနၢၤဟီၣ်ခိၣ်ခီဖျိခရံာ်န့ၣ်လီၤ. ပကစၢ်ခရံာ် အဝဲမ့ၢ်ယွၤအဖိခွါ, ဒီးခီဖျိလၢခရံာ်အဃိန့ၣ် ပဝဲသ့ၣ်တဖၣ် ပမ့ၢ်ပှၤလၢသ့ၣ်ညါဘၣ်ပၢ်အတၢ်အဲၣ်, ခီဖျိလၢခရံာ်အဃိန့ၣ် ပဝဲသ့ၣ်တဖၣ် ပဒိးန့ၢ်တၢ်ပျၢ်တၢ်ကမၣ်, ခီဖျိလၢခရံာ်အဃိန့ၣ် ပဒိးန့ၢ်တၢ်လၢတၢ်ပှဲၤလီၤ. ဒီးဒ်သိးပအိၣ်မူလၢဟီၣ်ခိၣ်အံၤ အဝဲဒၣ်တဲပၠးပှၤကသ့, တဲပၠးပှၤကန့ၢ်အဂီၢ်န့ၣ် အဝဲဒၣ်ဟဲဟံးန့ၢ်ဝဲဒၣ် ပှၤကညီ အက့ၢ်အဂီၤဒ်သိးနၤဒီးယၤန့ၣ်လီၤ. အဃိပဝဲ လၢလံာ်စီဆှံပူၤန့ၣ် ပကထံၣ်ဘၣ်ဒၣ် လံာ်စီဆှံအလီၢ်လံၤပူၤန့ၣ် ကစၢ်ယွၤစံးလီၤသး ယဲဒၣ်အံၤယမ့ၢ်ယွၤ, ပှၤဒ်ယၤတအိၣ်ဘၣ်, ယဲဒၣ်အံၤယမ့ၢ်ကစၢ်တဖၣ်အကစၢ်, ယမ့ၢ်တၢ်လၢယမ့ၢ်လီၤ. ဒ်ပၢ်တဂၤအသိး ပှၤအံၣ်စရ့လးဖိကိးလၢယၤဝဲ အမ့ၢ်ဒၣ်ပၢ်ကစၢ် လၢပကိးဒၣ်လၢတၢ်သ့တၢ်လၢာ်ကစၢ် လၢအမ့ၢ် Almighty God န့ၣ်လီၤ. ဘၣ်ဆၣ်လၢပဝဲပှၤစူၢ်က့ၤနာ်က့ၤတၢ် ဘျၢထံခရံာ်ဖိ, ပှၤခရံာ်ဖိသ့ၣ်တဖၣ်န့ၣ် မ့ၢ်ပဝဲသ့ၣ်တဖၣ်ပအၢၣ်လီၤတူၢ်လိာ်လံာ်စီဆှံအသီတကတြူၢ်လီၤတံၢ်လီၤဆဲး, လၢယ့ၣ်ၡူးခရံာ်မ့ၢ်ယွၤအဖိခွါ, ဒီးအဝဲဒၣ်ဟဲလီၤ, ဒီးတူၢ်တၢ်လၢပဝဲသ့ၣ်တဖၣ်ပဂီၢ်ခဲလၢာ်, လၢတၢ်လၢပကျဲးစၢးတန့ၢ်ဘၣ်အံၤန့ၣ်, အဝဲဒၣ်မၤန့ၢ်ပှၤခဲလၢာ်ဒီးကယဲၢ်ပှၤလၢအစူၢ်က့ၤနာ်က့ၤအီၤန့ၣ် ကန့ၢ်ဘၣ်တၢ်မူအထူအယိာ်လီၤ. အဃိတနံၤအံၤခီဖျိလၢဖိခွါအဃိန့ၣ် ပဝဲသ့ၣ်တဖၣ် ပသ့ၣ်ညါဘၣ်ပၢ်, ဒီးတနံၤညါအံၤန့ၣ် ကစၢ်ခရံာ်ကဟဲအိၣ်ဝဲဒၣ်လၢဟီၣ်ခိၣ်ချၢ ဒီးကဟဲဟံးန့ၢ်ပှၤကညီအက့ၢ်အဂီၤန့ၣ်, ဘၣ်သ့ၣ်သ့ၣ်ကစၢ်အဂၤသ့ၣ်တဖၣ် ကအိၣ်ဝဲဒၣ်အါမးလီၤ. ခိၣ်နၢ်သ့ၣ်တဖၣ် လၢပစံးဝဲဒၣ်ကလူးဒ်တမ့ၢ်စီၤမိၤၡ့, စီၤယိၤၡူ ကအိၣ်ဝဲဒၣ်, ဝံအ့လံယၤကအိၣ်လီၤ. ဘၣ်ဆၣ်အဝဲသ့ၣ်တဖၣ်တဘၣ်တၢ်တဲဆိအဂ့ၢ်နီတဂၤဘၣ်လီၤ. ပှၤလၢဘၣ်တၢ်တဲဆိအဂ့ၢ်မျးကယၤပှဲၤပှဲၤ, ဒီးဒ်ဝံသ့ၣ်တဖၣ်တဲဝဲဒၣ်အသိးန့ၣ်, မၤသးခဲလၢာ်န့ၣ်မ့ၢ်ဒၣ် ခရံာ်လၢမ့ၢ်ဒၣ်ကစၢ်ခရံာ်, ကစၢ်ယ့ၣ်ၡူးခရံာ်န့ၣ်လီၤ. အဃိန့ၣ် တနံၤညါအံၤ ကစၢ်ခရံာ်လၢမ့ၢ်ဒၣ်ဖိခွါကစၢ် ဒ်သိးပဝဲသ့ၣ်တဖၣ်အံၤ ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါဘၣ်ပၢ်အတၢ်အဲၣ်အဂီၢ် အဝဲဒၣ်ဟဲလီၤဒ်သိးဖိ, အဃိလၢလံာ်စီဆှံလီၢ်လံၤပူၤန့ၣ်ပၢ်, လၢလံာ်စီဆှံသီပူၤအဖိ, ဒီးတကးဒံးဘၣ် ပကစၢ်ခရံာ်န့ၣ်စံးဝဲဒၣ်, ယကဘၣ်က့ၤထီၣ်ဆူယပၢ်အအိၣ်န့ၣ်လီၤ. ယကပာ်န့ၢ်သု သးစီဆှံ လၢကသိၣ်လိနဲၣ်ယုာ်သုလီၤ. အဃိန့ၣ် ခဲအံၤပဝဲသ့ၣ်တဖၣ် ပအိၣ်ဘၣ်လၢတၢ်မနုၤလဲၣ်, သးစီဆှံအတၢ်ပၢတၢ်ဆှၢအပူၤန့ၣ်လီၤ. အဃိပဝဲသ့ၣ်တဖၣ်ဒ်သိးပကသ့ၣ်ညါဘၣ်ဝဲ သးစီဆှံအတၢ်ကတိၤတၢ်, သးစီဆှံအတၢ်မၤတၢ်, သးစီဆှံအတၢ်နဲၣ်ပှၤကျဲအဂီၢ်န့ၣ်, မ့တမ့ၢ်လၢပဖးကစၢ်ယွၤအကလုၢ်ကထါ, မ့တမ့ၢ်လၢပမၤလိကစၢ်အကလုၢ်ကထါ, မ့တမ့ၢ်လၢပရ့ဒီးကစၢ်ယွၤန့ၣ်, တနံၤညါအံၤပနၢ်ဟူဝဲဒၣ် သးစီဆှံအတၢ်ကတိၤတၢ်တသ့ဘၣ်. အဃိတနံၤညါအံၤပဝဲသ့ၣ်တဖၣ် ပမ့ၢ်ထီၣ်ကၠိ, ပမ့ၢ်ထီၣ်ဝဲဒၣ် class သ့ၣ်တဖၣ်န့ၣ်, သရၣ်မုၣ်တဲဝဲဒၣ်, ကွၢ်ယၤ, pay attention please, ပာ်သုသးလၢယအိၣ်. တနံၤညါအံၤပဝဲသ့ၣ်တဖၣ် ပမ့ၢ်ကွၢ်က့ၤ လၢနီၢ်ခိအဂီၢ်ဒီး ပတကိၢ်ဘၣ်ဘၣ်ကွၢ်. နီၢ်ခိအဂီၢ်န့ၣ် နထီၣ်လၢပၣ်ဆ့ၣ်စဲးအဖီခိၣ်န့ၣ်, တနံၤညါအံၤနပၣ်အိၣ်ထဲလဲၣ်န့ၣ် ဖျါထီၣ်. ဒ်သိးယဲစိၤက့ ယထီၣ်စိၤအစှၤကတၢၢ် ကံလိ 90 လီၤ. အစှၤကတၢၢ်လီၤန့ၣ်, ဘၣ်သ့ၣ်သ့ၣ်ဒီးကအါန့ၢ်န့ၣ်တဲဘၣ်, အပၣ်အိၣ် 200 အသးကလ့လီၤ. လၢနီၢ်ခိ, လၢနီၢ်ခိတပၤန့ၣ် ဘၣ်မနုၤအဃိယဘၣ်ဃၢထီၣ်လဲၣ်. ဘၣ်မနုၤအဃိ ယဘၣ်သးဝံၤလဲၣ်. ဘၣ်မနုၤအဃိ ယအီၣ်တၢ်မ့ၢ်ဝံၤဒီး တၢ်မိၣ်အီၣ်ဒံးသးတၢ်လဲၣ်, ယနီၢ်ခိမူမး. ယနီၢ်ခိမူအဃိတၢ်မနုၤလဲၣ်, အီၣ်မ့ၢ်ဝံၤ တၢ်မိၣ်အီၣ်သးတၢ်ခါညါ, အီၣ်တၢ်ခါညါဝံၤတၢ်မနုၤလဲၣ်, တၢ်မိၣ်အီၣ်သးအဆူၣ်တဲ, အမူအဃိသးသးဝံၤ, မူအဃိသးသးဝံၤ. ဘၣ်ဆၣ်တနံၤညါအံၤ ကွၢ်က့ၤ က့ၤကွၢ်က့ၤပတၢ်အိၣ်မူ, နီၢ်သးမ့ၢ်ပသးဝံၤ ကစၢ်ယွၤကစီဒီဧါ. မ့ၢ်ပနီၢ်သး သးဝံၤကစၢ်ယွၤကစီဒီဧါ. အဃိန့ၣ် တနံၤအံၤပဘၣ်ဟံးန့ၢ်တၢ်ဆၢကတီၢ် လၢတၢ်မၤလိကစၢ်အကလုၢ်ကထါလီၤ. ဒီးနမၤလိကစၢ်ကလုၢ်ကထါန့ၣ် တဂ့ၤအဂ့ၤ, ဒီးမ့မ့ၢ်ဂ့ၤဒီးဟဲထီၣ်မး, ဘၣ်ဆၣ်တနီၤနီၤတဲလဲၣ်, ပမၤတချုးဘၣ်. အခီပညီပာ်ဖျါထီၣ်တၢ်မနုၤလဲၣ်, တမ့ၢ် subject တခါလၢအဝဲအစိတ်ဝင်စားဝဲဘၣ်. တမ့ၢ်တၢ်သးစၢၢ်ဆၢဝဲဒၣ်ကစၢ်ယွၤနီၢ်နီၢ်ဘၣ်. အဃိပမၤလိကစၢ်ကလုၢ်ကထါတနီၤနီၤ နလဲၤလၢအဟံၣ်ဒၣ်လဲာ်န့ၣ် အဝဲသ့ၣ်တဲဒၣ်သရၣ်လၢခံတဘျီမးနီၤ, နလဲၤတုၤလၢအဟံၣ်လံ, ဟးဃ့ၢ်တၢ်အိၣ်ခူသူၣ်နၤ, ယလဲၤလၢယတခွါမုၣ်တဂၤအအိၣ်, အဝဲဒိၣ်တၢ်ဂ့ၤနၤဧၢ, ပှၤန့ၣ်ဘၣ်ဒိၣ်တၢ်ဂ့ၤ, အခီအခီန့ၣ် ပှၤဖိသၣ်ခွါကလၤသးလၢဟဲအိၣ်သကိးနသးဘါယွၤဒီး နဘၣ်ကွၢ်တၢ်နံၤနၤနံၤနၤ လံအတၢ်မိၣ်မံနသးအံၤ, လၢန့ၣ်အီၤတက့ၢ်လၢ နကမီက့ၤဒီးတမံၤနဟံၣ်ဒီးအစ့တပံၤ လၢခံဘျီန့ၣ် တဲကဲပကဘါသကိးယွၤနၤ, ပှၤတလးဟးကမၤစီ, က့ၤစီ, စီတနံၤညါအံၤန့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် ပနီၢ်ခိဒုးမူကစီဒီ, အခါဒုးလီၤထံး, ဘၣ်ဆၣ်ပနီၢ်သးမူကစီဒီဧါ, တနံၤညါအံၤပနီၢ်သးသးဝံၣ်တၢ်ကစီဒီဧါ. နီၢ်သးလၢမ့ၢ်ဒၣ်ကစၢ်ယွၤပာ်တ့ၢ်န့ၢ်ပှၤလၢမ့ၢ်ဒၣ် ယပာ်တ့ၢ်န့ၢ်သုသးစီဆှံလၢကသိၣ်လိနဲၣ်ယုာ်သုလီၤန့ၣ် တနံၤညါအံၤ နမ့ၢ်တဟ့ၣ်တၢ်ဆၢကတီၢ်, နမ့ၢ်တဒိးပၢဒိးဆှၢနသးလၢအဝဲကတိၤတၢ်န့ၣ် စ့ဆၣ်တနံၤညါအံၤစ့ၢ်ကီး ကလဲၤပူၤကွံာ်ကဒီးနၤတသီလီၤ. တနံၤညါအံၤ ကလဲၤပူၤကွံာ်ဒီးနၤတသီအဃိန့ၣ် တၢ်လၢဆ့ၣ်ခွ့ၣ်န့ၣ် ပှၤကညီကျိာ်ကိးလၢ ယွဲၢ်, ထီၣ်ကွၢ်လၢကစၢ်ယွၤအယွဲၢ်ပူၤ, စီၤပၤ ပကထံၣ်ဘၣ်ဝဲဒၣ် တၢ်စိာ်နၤလၢစီၤပီၢ်အပူၤ နတယၢၢ်တဃၢဘၣ်. တနံၤညါအံၤမ့ၢ်ပဝဲပှၤန့ၣ် ပတယၢၢ်အိၣ်ကစီဒီလၢတၢ်ရ့ဒီးကစၢ်ယွၤ အဃိတနံၤညါအံၤ ပဝဲသ့ၣ်တဖၣ် ကစၢ်ခရံာ်ဒုးတဲပှၤတၢ်မနုၤလဲၣ်. တၢ်ကွၢ်ဆၢၣ်မဲာ်အိၣ်, တၢ်ကီတၢ်ခဲအိၣ်, ဘၣ်ဆၣ်တနံၤညါအံၤ သုတသ့ၣ်ညါလၢယမ့ၢ်ပှၤမၤနၢၤဟီၣ်ခိၣ်သယွ့ဒုမး, သုတအိၣ်လၢယပူၤဘၣ်. အဃိတနံၤညါအံၤ ဒ်သိးပဝဲကိးဂၤဒဲး ပကသ့ၣ်ညါဝဲဒၣ် ကစၢ်ခရံာ်လၢအဟဲဘၣ်တၢ်တဲဆိခဲလၢာ်ခဲဆ့ ထါစံးထီၣ်ပတြၢၤ 82 အဆၢဖိ 1 တဲဝဲဒၣ်လဲၣ်, လၢဟီၣ်ခိၣ်အံၤကစၢ်အိၣ်အါမးလီၤ. မ့ၢ်ပှၤတနီၤနီၤဘါဝဲဒၣ်တၢ်မနုၤလဲၣ် မုၢ်ဃါ, တနီၤနီၤဘါဝဲဒၣ်ချံၣ်ဘိ, တနီၤနီၤဘါဝဲဒၣ်ကစၢၢ်ကစၢ်, အိ ကစၢ်အိၣ်ဝဲဒၣ်အါမး, ဘၣ်ဆၣ်ကစၢ်လၢကစံၣ်ညီၣ်ကစၢ်သ့ၣ်တဖၣ်န့ၣ် မ့ၢ်ကစၢ်လၢနၤဒီးယၤ ပဘါထီၣ်အီၤ ဒီးပအိၣ်လၢအမဲာ်ညါခဲအံၤန့ၣ်လီၤ. အဃိတနံၤညါအံၤ လံာ်စီဆှံသိၣ်လိပှၤလိၤလိၤလီၤ လၢလံာ်ဧ့ၤဘြံၤပူၤန့ၣ် တၢ်နာ်တအိၣ်ဘၣ်ဒီး တၢ်ဘၣ်ယွၤအသးတသ့ဘၣ်. ပှၤလၢအဟဲလၢအအိၣ်န့ၣ် ဘၣ်နာ်လၢအအိၣ်ဒီးဟ့ၣ်လီၤအီၤလၢတၢ်ဆိၣ်ဂ့ၤန့ၣ်လီၤ. အဃိပအိၣ်လၢကစၢ်ယွၤအမဲာ်ညါလံ, ဘၣ်ဆၣ်တနံၤညါအံၤ ပအိၣ်ဒီးတၢ်နာ်ကစီဒီ, ပစိာ်ဒီးပမဲာ်ကစီဒီ, မ့ၢ်ပထံၣ်ကစၢ်ယွၤလၢဟးထီၣ်ဆၢကတီၢ်နၤအံၤ လၢအစံးပှၤ, ယကသိၣ်လိသု လၢယကလုၢ်ကထါလီၤ. အဃိဟးထီၣ်ဆၢကတီၢ်နၤအံၤန့ၣ် တၢ်မၤနၢၤသကိးဟီၣ်ခိၣ်ဒီးခရံာ်န့ၣ် လံာ်စီဆှံစ့ၢ်ကီးတဲဝဲဒၣ်လီၤ. ပမ့ၢ်ကွၢ်ဖဲ 1 ယိၤဟၣ်အဆၢဒိၣ် 5 အဆၢဖိ 2 တုၤလၢ 4 န့ၣ် တဲဝဲဒၣ်ဒ်လဲၣ်, ပှၤလၢအမ့ၢ်ယွၤအဖိန့ၣ် မၤနၢၤဟီၣ်ခိၣ်လီၤ. တၢ်မၤနၢၤလၢအမၤနၢၤအံၤန့ၣ် မ့ၢ်လၢတၢ်နာ်အဃိလီၤ. အဃိပှၤကိးဂၤဒဲးအိၣ်ဒီးတၢ်ကီတၢ်ခဲတဂၤတမံၤတဂၤတမံၤလီၤ. တမ့ၢ်လၢပအိၣ်လၢဖံးအံၤမးဘၣ်. တၢ်လီၢ်လၢတၢ်ကီတၢ်ခဲတအိၣ်န့ၣ် တအိၣ်နီတခါဘၣ်. ဘၣ်ဆၣ်တနံၤအံၤလၢတၢ်ကီတၢ်ခဲသ့ၣ်တဖၣ်အံၤအပူၤန့ၣ် ကိးထီၣ်ကစၢ်ယွၤလၢအၢၣ်လီၤတၢ်ဒီးနၤ ဒ်သိးယံးရမံယၤ 33 အဆၢဖိ 3 လၢအမၤစၢၤနၤသ့, ဒီးစံးဝဲဒၣ် ယမၤနၢၤဟီၣ်ခိၣ်လံ. အဃိကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ လၢတၢ်သံန့ၣ်ပှၤတတူၢ်လိာ်ဘၣ်. တနီၤနီၤရၤလီၤတၢ်ကစီၣ်လၢအမ့ၢ် ပှၤလဲၤခူၣ်လီၤကမၣ်ဝဲဒၣ်တၢ်သွၣ်ခိၣ်လီၤ. တနီၤနီၤတဲဒၣ်ပှၤပျၢ်ထီကမၣ်ဝဲဒၣ်ခရံာ်န့ၣ်လီၤ. မ့မ့ၢ်တခီလဲၤပျၢ်ထီဘၣ်လၢပှၤအဂၤတၢ်သးလီၤ. မ့ၢ်ပျၢ်ထီပှၤအဂၤတၢ်သးတဂၤတဂၤန့ၣ် တဲဝဲဒၣ်တၢ်ဘျၣ်ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူၣ်ကသ့ဧါန့ၣ် ဆိကမိၣ်ကွၢ်တစဲးဒီး ပှၤတနီၤနီၤပှၤမ့ၢ်တဲက့ၤသုအသရၣ်န့ၣ်မ့ၢ်ဧါ ဆိကမိၣ်ကွၢ်တစဲး ပှၤတၢ်ဘျၣ်ဟဲတဲဒၣ်ခဲမုၢ်ဆါအံၤ နအိၣ်ဒီးယၤပၤရဒံစူၣ်ကသ့ဧါန့ၣ် တနီၤနီၤဟဲက့ၤသုကွၢ်ဒၣ် ဒီးတနီၤနီၤတုၤကလၢကစၢ်ခရံာ်န့ၣ် တဘၣ်သံလၢသ့ၣ်ဖျၢၣ်ထူၣ်စုညါအလိၤဘၣ်. အဝဲမ့ၢ်ယွၤအဖိခွါတဘၣ်သံဒ်န့ၣ်ဘၣ်, ဘၣ်သံသုးသပှီၤတဘၣ်သံဘၣ်. ကစၢ်ခရံာ်မ့ၢ်တသံဒ်န့ၣ် နကဘၣ်သံဖဲန့ၣ်. အဃိန့ၣ်တနံၤညါအံၤ ဘၣ်ဃးဒီးတၢ်သံကွၢ်သ့ၣ်တဖၣ်အိၣ်ဖျါထီၣ်ဝဲဒၣ်အါကံ လၢအကျါန့ၣ် တၢ်လၢပအဲၣ်ဒိးသ့ၣ်ညါ တၢ်ဘူၣ်တၢ်ဘါတနီၤတူၢ်လိာ်တၢ်ခရံာ်ဒ်အမ့ၢ်ဒၣ် တၢ်မၢတမၣ်ဒီးတဂၤလီၤ, apostle တဂၤလီၤ. ဒီးအဝဲသ့ၣ်ဖးလံာ်စီဆှံန့ၣ် စီၤအၤဘြၤဟၣ်, စီၤအံၤစဲး, စီၤယၤကိာ်, ယ့ၣ်ၡူး ဘၣ်ဆၣ်ဖဲဃးစီၤယိၤၡူန့ၣ် ပှၤကိးလၢယ့ၣ်ၡူး, မ့ၢ်အဝဲသ့ၣ်ဟံးဝဲလၢန့ၣ်တဂၤဒ်တဲတဘၣ်, ဝဲပတၢ်လၢသ့ၣ်ညါန့ၣ် ကစၢ်လၢအမၤနၢၤတၢ်သံ လၢဟီၣ်ခိၣ် မ့ၢ်ဒၣ်ထဲယ့ၣ်ၡူးခရံာ်တဂၤန့ၣ်လီၤ. ဒီးအဝဲစံးပှၤဒ်အံၤ, ပှၤလၢစူၢ်က့ၤနာ်က့ၤယၤန့ၣ် ကန့ၢ်ဘၣ်တၢ်မူအထူအယိာ်လီၤ. မ့တမ့ၢ်လၢယၤဘၣ်ဒီး သုတုၤလၢတၢ်အုၣ်က့ၤခီၣ်က့ၤတသ့ဘၣ်. အဃိန့ၣ် ပမ့ၢ်ကွၢ်လၢလံာ်စီဆှံပူၤ ယိၤဟၣ်အဆၢဒိၣ် 5 အဆၢဖိ 24 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. အအံၤပှၤတနီၤနီၤတနာ်ဘၣ်ကွၢ်, တဲဒၣ်တၢ်လၢလံာ်စီဆှံန့ၣ် အိၣ်ဒၣ်ပှၤကွဲးပျ့ၤ ပှၤကွဲးပျ့ၤ ပှၤကွဲးပျ့ၤလီၤ. နမ့ၢ်ကွဲးပျ့ၤအီၤဒ်ဒီး မ့ၢ်လံာ်စီဆှံမ့တမ့ၢ်ကစၢ်ယွၤကလုၢ်ကထါဒ်ဟးဂီၤယံၤသၢ, တၢ်အီၣ်ဃုာ်လၢပှၤမၤဟးဂီၤအါကတၢၢ်လံာ်စီဆှံလီၤ. ဘၣ်ဆၣ်တုၤမုၢ်မဆါတနံၤအထံး လံာ်စီဆှံမူလီၤ. အဃိန့ၣ်မ့ၢ်အဲၣ်ဒိးမူန့ၣ်ဖးလံာ်စီဆှံ, ပဝဲသ့ၣ်ဘၣ်ပတအဲၣ်ဒိးမူကဲၣ်ဆိးလၢၤဘၣ်မလဲၣ်, ပတဖးလံာ်စီဆှံဘၣ်. သးခုဒိၣ်မးလၢပအိၣ်ဒီးပညါတနီၤ, ပဒီပုၢ်ဝဲၢ်တနီၤလၢဟဲမၤလိကစၢ်ကလုၢ်ကထါလီၤ. တနီၤလၢတၢ်ဆူးတၢ်ဆါပူၤလီၤ. ဒ်သိးပညါတနီၤအပျိၢ်ဆါ, ဘၣ်ဆၣ်တနံၤအံၤပနာ်လၢကစၢ်ယွၤ ကမၤဘျါက့ၤတၢ်ဆူးတၢ်ဆါခဲလၢာ်န့ၣ်လီၤ. ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအနၢ်ဟူယကလုၢ်ကထါ, ဒီးစူၢ်က့ၤနာ်က့ၤပှၤလၢအမၢလီၤယၤန့ၣ်, အိၣ်ဒီးတၢ်မူလီၤထူလီၤယိာ်, ဒီးတဘၣ်ဘၣ်တၢ်စံၣ်ညီၣ်ဃာ်ဘၣ်, မ့ၢ်အခီဂာ်ဝဲလၢတၢ်သံဆူတၢ်မူအပူၤလီၤ. ပှၤတဂၤတဲဝဲဒၣ်ဒ်အံၤ, ယကွဲးပသ့ၣ်ပှၤအိၣ်အကထိလံ. ပှၤအကလံၤလၢယကွဲးပူၤ, ပှၤအသးလၢယကွဲးပူၤ, ပှၤအသဒံလၢယကွဲးပူၤ, ပှၤအပှံာ်လၢယကွဲးပူၤ, ပှၤခရံာ်ဖိတဲသးစီဆှံယတထံၣ်လၢမတၤမၤဟၢဖၢပူၤဘၣ်. အဃိသးစီဆှံလၢကစၢ်ခရံာ်တဲန့ၣ်တအိၣ်ဘၣ်. ပှၤကနၣ် ပှၤဒဲစံ, ယဘၣ်အံၤလီၤထဲယမံလဲၣ်ဖဲန့ၣ် ယကဒဲဘၣ်ယစံလီၤ. ပာ်သူၣ်ပာ်သး တနံၤအံၤပှၤန့ၣ် ပှၤမ့ၢ်ဒဲပမိၢ်ယၢ်ပသး, ပှၤတနီၤနလဲၤကွဲးဘ့ၣ်ဒီးယၢ်လီၤ. ပှၤတနီၤနလဲၤကွဲးဘ့ၣ်ဒီးယၢ်လီၤ, ဝဲနာ်က့ တဘျီဘျီပမိၢ်ပာ်အသးဒ်န့ၣ် ပှၤဒိးဝဲဒၣ်ကဘီယူၤအပလိာ်တဂၤတဲဝဲဒၣ် ယလဲၤထီၣ်တုၤလၢလါပူၤလံ, ပှၤခရံာ်ဖိတဲကစၢ်ယွၤတ့လီၤတၢ်ယတထံၣ်ဘၣ်, အဃိကစၢ်ယွၤန့ၣ်တအိၣ်ဘၣ်. ပှၤကွဲးလံာ်မံၤသးဖျါ အဝဲစ့ၢ်ကီးက့ၤလီၤပှၤဒဲပှၤစံလီၤ. တၢ်ပှၤကူၣ်ဘၣ်ကူၣ်သ့ research တၢ်ကနၣ် ဖဲန့ၣ်န့ၣ် ပှၤကွဲးလံာ်တဂၤတဲဒၣ် ယကွဲးပသ့လံာ်, ယဃုပသ့လံာ်, ယဖးပသ့လံာ် အဘ့ၣ်တဖၣ်အဘ့ၣ်လီၤ. ပှၤလၢပှၤခရံာ်ဖိတဲဒၣ်ကစၢ်ယွၤ လၢအမ့ၢ်ဒၣ်တၢ်မူကစၢ်န့ၣ် ယတထံၣ်လၢ လံာ်မတၤမၤက့ၤ proof ဘၣ်. ဖဲန့ၣ်ဘျီန့ၣ် ပှၤအါဂၤတဲ, ပှၤအါဂၤတၢ် အိၣ်ဒၣ်ဒဲစံယၤယၤပှဲၤလီၤန့ၣ်, ဘၣ်ဆၣ်ဖဲန့ၣ် မုၢ်အသးပှၢ်တဂၤတဲဒ်တမ့ၢ်မတၤမၤဘၣ်. ဖဲန့ၣ်အခါအဝဲသ့ၣ်ဟ့ၣ်ဝဲဒၣ် question မတၤကအဲၣ်ဒိးဟ့ၣ်တၢ်သုကီး မတၤမၤတဒဲ, မုၢ်ဂၤတဂၤလၢပှၤမုၢ်ဆ့ၣ်မုၢ်ဂီၤန့ၣ် အဲၣ်ဒိးတဲဒၣ်, ယဲဒ်ယမ့ၢ်ခရံာ်ဖိ, ယနာ်ယဲဒၣ်ပၢ်ကစၢ်ယွၤအိၣ်လီၤ. ယမ့ၢ်ခရံာ်ဖိအဃိ, ယနာ်ယဲဒၣ်သးစီဆှံန့ၣ်အိၣ်လီၤ. တကးဒံးဘၣ်, ယမ့ၢ်ခရံာ်ဖိအဃိသတးန့ၣ်, ယနာ်လၢမုၢ်တနံၤန့ၣ် ကစၢ်ယွၤကတဲာ်ကတီၤန့ၢ်အမူခိၣ်ဘီမုၢ်န့ၣ်အိၣ်လီၤ. အဃိန့ၣ် ယကသံကွၢ်သုတခါ, သုသၢဂၤန့ၣ် ယကသံကွၢ်သုတခါ, အက့ယမ့ၢ်ပှၤစူၢ်က့ၤနာ်က့ၤခရံာ်အဃိယသံလံ. လၢယသံအဃိန့ၣ်, ယမ့ၢ်က့ၤထံၣ်ဘၣ်မူခိၣ်လၢကစၢ်ခရံာ်ကတဲာ်ကတီၤ, ဒီးယမ့ၢ်က့ၤထံၣ်ဝဲဒၣ်ကစၢ်ယွၤလၢအိၣ်လၢလီၢ်ပစိာ်ဖီခိၣ်, လၢယဂီၢ်န့ၣ်အရှုံးအိၣ်တခါခါ, ဖဲန့ၣ်ပှၤကူၣ်ဘၣ်ကူၣ်သ့တဖၣ်တဲတရှုံးဘၣ်န့ၣ်, အန့ၣ်ယကသံကွၢ်သု, နဲနတဲကစၢ်ယွၤတအိၣ်ဘၣ် နလဲၤတုၤလၢလါအပူၤလံ. နဲနတဲသးစီဆှံတအိၣ်ဘၣ် နကွဲးဖီအါဂၤလီၤ. နဲနတဲကစၢ်ယွၤတအိၣ်ဘၣ် နဖးဖူလံာ်စီဆှံဧါ. အဃိန့ၣ် သုဝဲသၢဂၤသုမ့ၢ်သံ, သုက့ၤမူခိၣ်ဘီမုၢ်မ့ၢ်အိၣ်, ဒီးသုမ့ၢ်တထံၣ်ကစၢ်ယွၤန့ၣ် သုကမၤဒ်လဲၣ်. ဝံၤလီၤပှၤသၢဂၤဘှံးလီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ်စ့ၢ်ကီး, တနံၤညါအံၤပှၤတနီၤနီၤ တဲဝဲဒၣ်လံာ်စီဆှံန့ၣ် ဘၣ်တၢ်ခဲလၢာ်နၤ တၢ်ကွဲးဘီတဘျီဝံၤတဘျီတဘျီဝံၤတဘျီလီၤ. ဘၣ်ဆၣ်တနံၤညါအံၤ ယိၤဟၣ် 13:13 တဲပှၤဒ်လဲၣ်. ကစၢ်ခရံာ်ဒ်တတဲလီၤတၢ်လၢယဲဒၣ်ယွၤ ဘါယွၤတတဲနီတဘျီဘၣ်. အဃိသတးတၢ်ဘူၣ်တၢ်ဘါတနီၤနီၤ challenge ဝဲဒၣ်တဲလဲၣ်. ကစၢ်ခရံာ်မ့ၢ်တဲလီၤတၢ်လၢကစၢ်ယွၤန့ၣ် ယကပြောင်းယဘာသာချက်ချင်းလီၤ. ကစၢ်ခရံာ်တတဲဘါယွၤအဃိသတး ယဘါတၢ်ဘူၣ်တၢ်ဘါဂၤလီၤ. ဘၣ်ဆၣ်မ့ၢ်ကွၢ်ယိၤဟၣ် 13 အဆၢဖိ 13 န့ၣ် တဲဒၣ်ဒ်လဲၣ်. ယိၤဟၣ် 13 အဆၢဖိ 13 န့ၣ် အခီပညီသုသးကနၣ်စ့ၢ်ကီး, ယဟဲကွၢ်တၢ်အိၣ်ဖှိၣ်ဖဲ, ယတကိးလီၤယသးလၢသရၣ်ဆၣ်ကပုာ်နီတဘျီဘၣ်. အဂ့ၢ်ဒ်လဲၣ်, ယမ့ၢ်အဝဲတသ့ဘၣ်. ယမ့ၢ်အဖိခွါအဃိန့ၣ်, ယကိးလီၤဒၣ်ယသးလၢအဲၣ်လီၤလးလီၤ. ကစၢ်ခရံာ်ဟဲလၢဟီၣ်ခိၣ်ချၢ, အဝဲအံၤန့ၣ် ဖိခွါက့ၢ်ဂီၤအဃိန့ၣ် ကကိးလီၤသးလၢကစၢ်ယွၤလီၤ. ဒီးကတဲဒၣ်ဘါယွၤတတဲနီတဘျီဘၣ်. ဘၣ်ဆၣ်ယိၤဟၣ် 13:13 န့ၣ် ကွၢ်တဲဒၣ်ဒ်လဲၣ်. သုကိးယၤလၢသရၣ်, ဒီးလၢကစၢ်လီၤ. ဒီးသုကတိၤတၢ်န့ၣ် မ့ၢ်အဘၣ်လီၤ. အဂ့ၢ်ဒ်အံၤ, ယမ့ၢ်တၢ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်, ပှၤမ့ၢ်ကဒံကဒါအကျါန့ၣ် မ်ပသုတပာ်တၢ်. အဂ့ၢ်ဒ်လဲၣ်, ပကမၤလီၤတံၢ်ပတၢ်နာ်. ကစၢ်လၢအမၤနၢၤဟီၣ်ခိၣ်လၢစံးဝဲဒၣ်, ယမၤနၢၤဟီၣ်ခိၣ်လံ, ပာ်သုသးခူတလ့ၢ်တက့ၢ်န့ၣ် အိၣ်ဒၣ်ခရံာ်တဂၤလီၤ. အဝဲဟဲဒ်သိးဖိခွါအဃိန့ၣ် တတဲလီၤသးလၢအမ့ၢ်ပၢ်ဘါယွၤဘၣ်, ဘၣ်ဆၣ်တဲဝဲဒၣ်လဲၣ်, မ့တမ့ၢ်လၢယၤဒီးသုတုၤလၢပၢ်အိၣ်တသ့နီတဂၤဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ်ပသ့ၣ်ညါ ပကလၢပပှဲၤလၢပကလဲၤထံၣ်ဒီးကစၢ်ယွၤ တိုက်ရိုက် ဒ်ပဝဲတဖြစ်နိုင်ပါမ့ၢ်. အဃိန့ၣ် တနံၤအံၤပှၤမၤန့ၢ်ပှၤတၢ်လၢယၤ, လၢမ့ၢ်ဒၣ်ဖိခွါကစၢ်လၢမ့ၢ်ခရံာ်, ခီဖျိလၢနစူၢ်က့ၤနာ်က့ၤအဃိ အဝဲတဲယဲဒၣ်ယမ့ၢ်ကျဲ. အဃိန့ၣ် ပဝဲပပိာ်ထီၣ်ဒၣ် တၢ်ဘျုးတၢ်ဖှိၣ်ကျဲလီၤ. ပတဲတၢ်ဘျုးတၢ်ဖှိၣ်ဒီးဘၣ်ပလီၢ်ပသး. တၢ်ဘျုးတၢ်ဖှိၣ်အဆၢကတီၢ်န့ၣ်အိၣ်ဒၣ်လၢပဂီၢ်ထဲလဲၣ်ပတသ့ၣ်ညါလၢၤဘၣ်. အဃိန့ၣ် တနံၤအံၤပှၤကိးဂၤဒဲးဒ်နာ်ဝဲဒၣ်, တၢ်ဘူၣ်တၢ်ဘါမတၤဂ့ၤနာ်ဝဲဒၣ်, second coming, ကစၢ်ကဟဲက့ၤကိးက့ၤအဖိလံၤဒ်နာ်ဝဲ, ကစၢ်ခရံာ်တနာ်ဝဲ. ကစၢ်ခရံာ်တဲမ့ၢ် ဒ်သုထံၣ်အီၤအသိးန့ၣ် မူခိၣ်ကလူးတဲ, ဒ်သုထံၣ်အီၤအသိး တခဲက့ၤက့ၤဝဲဒၣ်တဘျီဒံး, ခဲက့ၤဒီးကိးက့ၤသုဖဲန့ၣ်တဘျီမး, နမ့တမ့ၢ်ပှၤလၢအ ready န့ၣ် နသးမၤဒ်လဲၣ်. နပီၢ်ထီၣ်ခံကဘူၣ်ကဆီဒီးဧါ. အဃိန့ၣ် မးသဲ 25 အသိးလၢပှၤဒၣ်မလဲၣ်, မါပှဲၤနမ့ၣ်အူဒၢဒီးသိ, စးထီၣ်လၢယပာ်လီၤမီတိၣ်တခါအံၤမး သိတခါအပှ့ၤထီၣ်တချုးနီၤ, သိတခါအပှ့ၤထီၣ်သ့, ဟီၣ်ခိၣ်အသိမးအပှ့ၤမံထီၣ်ထဲအံၤ ဆိကမိၣ်ကွၢ်နီၢ်သးမ့ၣ်အူဒၢအသိလီၤ. တနံၤညါအံၤန့ၣ် ပဝဲသ့ၣ်တဖၣ် ပှၤကိးဂၤဒဲးမုၢ်လၢ်ဝဲဒၣ် ယွၤအဖိခွါကဟဲက့ၤလီၤ. ဘၣ်ဆၣ် လိၣ်ဝဲဒၣ်လၢ ပဘၣ်ကတီၤဝဲဒၣ် ပမ့ၣ်အူဒၢ. တၢ်လၢမ့ၣ်အူဒၢန့ၣ် နကလုၢ်ကထါန့ၣ် ကဲ ဖိကရူၢ် အဆၢ 119 အဆၢ 100 နကလုၢ်ကထါန့ၣ် မ့ၣ်အူဒၢအဃိ နကလုၢ်ကထါမ့ၢ်အိၣ်ဒီးတၢ်မနုၤလဲၣ် နမ့ၣ်အူဒၢအိၣ်လီၤ. ဆိတနံၤညါအံၤန့ၣ် ပဝဲသ့ၣ်တဖၣ် ကစၢ်ကလုၢ်ကထါအိၣ်ကဆီဒီး အဃိသရၣ်ဆိတဲမ့ၢ်န့ၣ် တၢ်လၢမးစဘဲးသ့အမိၢ်မၤဝဲဒၣ် 104 နံၣ် birthday န့ၣ် စးထီၣ်ဘါယွၤလၢဂီၤခီန့ၣ် မုၢ်ဆါခီ 11 နၣ်ရံၣ် ဒိသးတဆှၢဘၣ်တၢ်ဘါဒံးဘၣ်. မ့ၢ်လၢမလဲၣ် အဖံရူၢ်လံာ်စီဆှံ တဲဒၣ် ယမံၤအိၣ်ဖျဲၣ်ဆၢက့ၤ 104 နံၣ်န့ၣ် ယကရူၢ်လံာ်စီဆှံ 104 ဆၢ. အီသးစ့ၢ်ကရူၢ်အဆၢဖိဆၢဖိလၢ 104 ဆၢစ့ၢ်ရူၢ် ထဲအရူၢ်လံာ်စီဆှံရူၢ် တဲတၢ်ဘှံးသးအံၤကအိၣ်ဘှံးတစိၤ, ရူၢ်တၢ်ဘှံးသးအံၤကအိၣ်ဘှံးတစိၤဒီး 104 ဆၢဆိကမိၣ်အဆၢဖးဒိၣ်ဒၣ် နရူၢ်ပသ့ၣ်ကံ 2 နၣ်ရံၣ်ကကး. အဘျီန့ၣ် သးတဲအဖံဘၣ်အံၤဘျီတဲသး နၤန့ၣ် တမ့ၢ်နကအိၣ်မူဘၣ်ထီထီဒ်သိးယၤဘၣ်, နရူၢ်လံာ်စီဆှံဘၣ်ပှဲၤဆၢလဲၣ်. အဃိသတးန့ၣ် တနံၤညါအံၤ အဝဲသ့ၣ်တဖၣ် မ့ၢ်တဲကဲက့ၤပှၤလၢအဲၣ်ဒိးက့ၤထီၣ်မူခိၣ်ဘီမုၢ်န့ၣ် သဲစ့ၣ်ရူၢ်လံာ်စီဆှံ ယဲစိၤယိာ် 43 နံၣ်စိၤ ကဲရူၢ်လံာ်စီဆှံအဆၢ 43 ဆၢ, နမ့ၢ်တၢ်အိၣ်ဖှိၣ်သရၣ်အဃိသတး ကဘၣ်မ့ၢ်အဆၢဖးဒိၣ်လီၤ. ယဘၣ်ကက့ၤတုၤမူခိၣ်ဧါ. တနံၤညါအံၤ မ့မ့ၢ်သဲစ့ၣ်ရူၢ်က့န့ၣ် ပဝဲသ့ၣ်တဖၣ် က့ၤထီၣ်မူခိၣ်ကပာ်ကစီတၢ် မ့မ့ၢ်တဲဝဲဒၣ် ဒ်သိးအတီၢ် 10 မံးနံး 40 န့ၣ်ဖျိလီၤ. ပဘါကန့ၢ် 40 ကစီဒီး ဘၣ်ဃးဒီးကစၢ်အကလုၢ်ကထါ, နကလုၢ်ကထါန့ၣ်မ့ၢ်မ့ၣ်အူဒၢ. နီၢ်မးသဲ 25 န့ၣ်တဲဒၣ်မလဲၣ်, မ့ၣ်အူဒၢလၢတၢ်ဘၣ်မၤပှဲၤအီၤဒီးသိ, သိန့ၣ်မ့ၢ်ဒၣ်သးစီဆှံ. တနံၤညါအံၤ အဝဲကစၢ်ခရံာ်အီၤတဲသးပာ်သ့ၣ်သးစီဆှံဘၣ်ဆၣ် အဝဲပမ့ၣ်အူဒၢဃ့ထီနၤဧၢ တဘျီဘျီဒီးဟါမၢ်. အဃိန့ၣ် တၢ်အိၣ်ဖှိၣ်သရၣ်တဂၤတဲဝဲဒၣ်ဒ်လဲၣ်, တဲဒၣ်အလါအမ့ၢ်ဘျီဟီသရၣ်ဒ်ဘၣ်မၤဒီး practical ကနး. အဃိသတးန့ၣ် တဘျီန့ၣ်သးစီဆှံဟဲလီၤဝဲဒၣ်ဒ်သိး ဖဲကစၢ်ခရံာ်ဘျၢထံန့ၣ် အဝဲဒၣ်ညံဃာ်ဝဲဒၣ်တၢ်ဖိသးပှၢ်န့ၣ်, ညံဃာ်ဒီးတၢ်ဖိသးပှၢ်ဘျီန့ၣ် မ့ၢ်လဲၤဖီၣ်တၢ်ခိၣ်ဝါဝါတဘ့ၣ်. အဘျီမ့ၢ်ဒီး သးစီဆှံဟဲလီၤဝဲဒၣ်ဒ်လဲၣ် ကပျၢ်လီၤခိၣ်လီၤခိၣ်ယူၤဖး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  စ့ၢ်ပှၤကမျၢၢ်ကီၢ်အီ စ့ၢ်ပှၤကမျၢၢ်တမံခ့အီၤ ခဲအံၤနမ့ၢ်စံးတၢ်တဲနဘၣ်မၤ တကန့ၢ်အမျိုးမျိုး ဖဲလီၤန့ၣ် စံးတၢ်ဒီးဃာ်သးဒီတနွံဝံၤ ဒီးတၢ်ဘါယွၤကၠိဖီခိၣ်ဆိကမိၣ်ကွၢ်သၢ တၢ်ကိၢ်ပသ့ၣ်ဒ်န့ၣ် နလဲၤအိၣ်ဆိဃာ်ဒီနၣ်ရံၣ်န့ၣ် နနယံာ်တခါဝံၤဒီးနဘၣ်စံးဘျုး အပျဲၢ်ဘၣ်လဲၤထီၣ်ဆိ လဲၤစၢဃာ်ဒီးခိၣ်တဘ့ၣ် ဒီးနကပယွၤယွၤယွၤတ့လၢတၢ်မိၣ်မံသးမံခ့ဘၣ်သးတရ့ တၢ်လၢနမံခ့တရ့နဒီးကါန့ၣ်လၢဖးယံၤနီၤ အဝဲမံဘၣ်သးတရ့ အဘျီန့ၣ်လၢန့ၣ်သရၣ်စးဃီသရၣ် ပြဿနာန့ၣ် အဝဲမံဘၣ်သးတရ့န့ၣ် တၢ်မံညီတဘ့ၣ် တၢ်မံညီတဒၢန့ၣ် ဟဲဒီးအီၣ်ဝံၤအထိၣ်လွံၢ်တဘ့ၣ်လၢအစၢဃာ်ဝဲဝါဝါတဘ့ၣ်န့ၣ် အဘျီသရၣ်န့ၣ်စံၣ်တဲၤတဲလီၤတၢ်ယတဲန့ၣ် ဖဲကစၢ်ခရံာ်သးစီဆှံဟဲလီၤလၢအလိၤန့ၣ် တၢ်မၤအသးဒ်အံၤလီၤ. တၢ်မနုၤမးတမၤအသး, တမၤဒ်အီၤ ကမ့ၢ်တနၢ်ဟူသ့, ဖဲကစၢ်ခရံာ်သးစီဆှံဟဲလီၤလၢအလိၤန့ၣ် တၢ်မၤအသးဒ်သိးထိၣ်လွံၢ်ဝါဝါဟဲလီၤလီၤ. တၢ်မနုၤမးထဲလီၤ. မ့ၢ်လီၤတဲဒၣ် ဟ့ၣ်နၤ, ဖဲသးစီဆှံဟဲလီၤန့ၣ် တၢ်မၤအသးဒ်အံၤလီၤ. တၢ်ဖီခိၣ်တၢ်ကလုၢ်သီၣ် သရၣ်ဧၢ, သးစီဆှံသးမံညီၤအီၣ်ကွံာ်လံ. အဃိတနံၤညါအံၤ ပဝဲသ့ၣ်တဖၣ် ပသးစီဆှံကစၢ်ခရံာ်တဲသးပာ်တ့ၢ်ကဆိဒီး, မ့ၢ်တနံၤညါအံၤ သးမံညီၤအီၣ်ကွံာ်လံဧါ. မ့မ့ၢ်တနံၤညါအံၤသံလံဧါ. မ့မ့ၢ်မၤသးတမူတသံဖိဧါ. အဃိတနံၤညါအံၤပာ်သူၣ်ပာ်သး, ပဝဲသ့ၣ်တဖၣ်အံၤ တနံၤညါအံၤ ပမူက့ၤဒီးပကတဲာ်ကတီၤသး တၢ်အရ့ဒိၣ်ကတၢၢ်တနံၤညါအံၤမ့ၢ်ဝဲဒၣ် တၢ်အိၣ်ခိးသရၣ်ကစၢ်ခရံာ်လၢမ့ၣ်အူဒၢပှဲၤပှဲၤ, ဒီးအိၣ်ကတဲာ်ကတီၤဒီးကစၢ်အကလုၢ်ကထါလၢအမ့ၢ်ဒၣ် မ့ၣ်အူဒၢအံၤန့ၣ်လီၤ. အဃိတနံၤညါအံၤ တၢ်အိၣ်ဖှိၣ်ဖိကိးဂၤဒဲး ပှၤစူၢ်က့ၤနာ်က့ၤတၢ်ကိးဂၤဒဲး ကဘၣ်ဖးကစၢ်ယွၤအကလုၢ်ကထါလီၤ. လၢ Roman Catholic အစိၤန့ၣ် ပှၤစံၣ်ညီၣ်ကမၤတၢ်တဘျီလံ ခီဖျိလၢကပျဲၢ်ဘီၣ်သ့ၣ်တဖးဘၣ်လံာ်စီဆှံအဃိ, အဃိပဝဲသ့ၣ်တဖၣ်ကိးဂၤဒဲး လံာ်စီဆှံအိၣ်လၢပဟံၣ်, လံာ်စီဆှံအိၣ်ဝဲဒၣ်လၢပကပၤလီၤ. ဘၣ်ဆၣ်တၢ်ကီလၢလံာ်စီဆှံတအိၣ်လၢပပူၤတခါန့ၣ် နးကတၢၢ်လီၤ. တနံၤညါအံၤ ပဝဲသ့ၣ်တဖၣ် ပမ့ၢ်ဟးမၤဟးစီၤလံာ်စီဆှံတဂ့ၤ, နမ့ၢ်သံမးတဘၣ်ပာ်ဃာ်လံာ်စီဆှံအလဂၤ, တနံၤညါအံၤပၢနုာ်လံာ်စီဆှံ လၢပဝဲသ့ၣ်တဖၣ်ပပူၤ, လၢမ့ၢ်ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်အံၤန့ၣ်တက့ၢ်. အဃိန့ၣ်တၢ်ကွၢ်ဆၢၣ်မဲာ်ကအိၣ်, နဃ့ၢ်တပူၤဘၣ်. ဘၣ်ဆၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် တမ့ၢ်တၢ်လၢကမၤဟးဂီၤပှၤဘၣ်န့ၣ်, 1 ပ့းတရူး အဆၢဒိၣ် 1 အဆၢဖိ 6 တုၤလၢ 7 န့ၣ်, လံာ်စီဆှံသိၣ်လိပှၤန့ၣ်လီၤ. ပမ့ၢ်ထံၣ်, ဒီးပဝဲသ့ၣ်တဖၣ် ပကဖးသကိးလီၤ. တဲဝဲဒၣ်ဒ်လဲၣ်, လၢအဝဲန့ၣ်အဃိ, သုသူၣ်ဖှံသးညီ, ဘၣ်ဆၣ်ခဲကနံၣ်အံၤအလီၢ်မ့ၢ်ဒီးသုသူၣ်အုးသးအုးတစိၢ်လၢတၢ်လ့ပစီအါမံၤအဃိ, လၢတၢ်လ့ပစီသုသူၣ်အုးသးအုးသ့ၣ်တဖၣ်အံၤန့ၣ် သးခု, လၢသုဘၣ်ကွၢ်ဆၢၣ်မဲာ်တၢ်မနုၤလဲၣ်, တၢ်လ့ပစီသ့ၣ်တဖၣ်အံၤအဃိသးခု ဒီးတဲဝဲဒၣ်ဒ်လဲၣ်, ဒ်သိးသုတၢ်နာ်တၢ်မၤကွၢ်အီၤ လၢအမ့ၢ်တၢ်လုၢ်တၢ်ပှ့ၤဒိၣ်န့ၣ်ထူ, အခီပညီတနံၤအံၤထူလၢပဝဲသ့ၣ်တဖၣ် ပသီၣ်အီၤဒီးပလံၣ်အီၤန့ၣ် ပကကိးအီၤလၢထူအဂီၢ်န့ၣ် တနံၤအံၤဘၣ်လဲၤခီဖျိဝဲဒၣ် ငရဲမီးန့ၣ်လီၤ. ထူကကဲထီၣ်ထူဒၣ်လဲာ် ဘၣ်လဲၤခီဖျိ တၢ်မၤကဲထီၣ်ထူလီၤ. အဃိတနံၤညါအံၤနၤယၤစ့ၢ်ကီးန့ၣ် စီၤယိၤဘး အသးတီဒီးယွၤ, ပှၤလၢအရ့ဒီးယွၤ, ပှၤလၢအမုာ်ဒီးကစၢ်ယွၤဒၣ်လဲာ်န့ၣ် တပူၤဘၣ်. ကစၢ်ခရံာ် လၢအမ့ၢ်ယွၤအဖိခွါ တပူၤဒီးတၢ်ကီတၢ်ခဲတၢ်လ့ပစီဘၣ်. အဃိသ့ၣ်ညါနဲစ့ၢ်ကီးတၢ်မနုၤလဲၣ် နတပူၤဘၣ်. ဘၣ်ဆၣ် ပဝဲသ့ၣ်တဖၣ်အံၤ ကစၢ်ယွၤတတဲပှၤလၢသုကဘၣ်တၢ်အဖှီၣ်, သုကဘၣ်တၢ်ကီတၢ်ခဲဒီးကတၢၢ်ဘၣ်. ပာ်သုသးခူတလ့ၢ်, တၢ်လၢခူတလ့ၢ်အခီပညီန့ၣ် မ့ၢ်ဝဲဒၣ်ပာ်သုသးခုၣ်ခုၣ်မုာ်မုာ်တက့ၢ်. ထါစံးထီၣ်ပတြၢၤ 46 အဆၢဖိ 10 န့ၣ်တဲ အိၣ်ဃိကလာ်, ဒီးသ့ၣ်ညါလၢ ယမ့ၢ်ယွၤတက့ၢ်. တနံၤညါအံၤ သုမ့ၢ်သ့ၣ်ညါလၢယမ့ၢ်ယွၤဒ်န့ၣ်, လၢထါစံးထီၣ် 46 အဆၢဖိ 1 တဲလဲၣ်, ယွၤမ့ၢ် ပတၢ်ပူၤဖျဲးအလီၢ်, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤ, လၢပှၤထံၣ်န့ၢ်အီၤလီၢ်န့ၣ် ပကပၢနုာ်လီၤ. ယထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. တၢ်ဒ်ကိၢ် အဝဲဒ်မၤစၢၤ. အဃိန့ၣ်တနံၤအံၤန့ၣ် ငရဲမံဒ်ဂ့ၤ ထူအစီဒ်ဖျါန့ၣ်လီၤ. အဃိစီၤကပ့ၤ လၢကကဲထီၣ်စီၤကပ့ၤန့ၣ် တဘျီဃီယူၤတသ့ဘၣ်. ဘၣ်လဲၤခီဖျိဒၣ်ပိတိလိ, ဘၣ်လဲၤခီဖျိဒၣ်ဘၣ်ဖး, ဒီးလၢကကဲထီၣ်စီၤကပ့ၤန့ၣ် အဝဲသ့ၣ်ဘၣ်ခီဝဲဒၣ်အဒၢဖိန့ၣ်လီၤ. ဘၣ်တိဖျိဝဲဒၣ်အဒၢတခါအံၤန့ၣ် တမ့ၢ်တၢ်လၢအညီဘၣ်. တိ, တိတိတိ အကပၤညၣ်ဆါဒိၣ်မး, ဘၣ်ဆၣ်တိ လၢအကပၤညၣ်အံၤလီၤန့ၣ် တဘၣ်ဆိကမိၣ်လၢအပူၤလီၢ်ကကဲထီၣ်အဒံးဆ့ထီၣ်န့ၣ်လီၤ. ဒီးတိတိတိအဒံးဆ့တခါ ဟူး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 ဘျီဒၣ်မနုၤလဲၣ်, လၢခံအဝဲဒၣ်တိဝဲဒၣ်ဖျိဘျီန့ၣ် တလီၤတဲာ်လၢတၢ်ဘျၣ်ဘျီဃီန့ၣ် ယုၢ်ဝဲဒၣ်သ့ ကိးလၢစီၤကပ့ၤလၢအယုၢ်သ့လီၤ. ဘၣ်ဆၣ်စီၤကပ့ၤဝဲဒၣ်တနီၤ, ဖဲအဝဲတိၢ်ဝဲဒၣ်အခါန့ၣ် ပှၤတနီၤနီၤလဲၤဖီၣ်ညၣ်န့ၢ်အီၤဒၢ, လဲၤတံာ်တဲာ်န့ၢ်အဝဲဒၣ်လီၤတဲာ်, ယုၢ်တသ့, ကဲထီၣ်စီၤကပ့ၤလၢအယုၢ်တသ့လီၤ. အဃိတနံၤအံၤကစၢ်ယွၤစ့ၢ်ကီး ဘၣ်ဝဲထဲပကပှဲၤလီၤ. ဘၣ်ဝဲထဲပခးနၤယံၤတအိၣ်လီၤ. အဃိန့ၣ်အဝဲဒၣ်တၢ်မနုၤလဲၣ်, ဒုးလဲၤခီဖျိပှၤဃီသွါဖိသ့ၣ်တဖၣ်. အဃိန့ၣ်ထီဘိယတဲလီၤ, တၢ်လၢစံာ်ဖံးကဲး, ပဝဲသ့ၣ်တဖၣ်ပအီၣ်တဘဲဘၣ်, နတၢ်မံဒိၣ်ဒုပှၤအီၣ်မးန့ၣ်, စီၤယဲၢ်ဒီးတဲအီၤသ့ၣ်တဖၣ်ဘၣ်မနုၤလဲၣ်, ဂီၤခီဒီးအီၣ်လီၤ. အဝဲသ့ၣ်န့ၣ် ပှၤဒုးဟူလီၤအခိၣ်သၣ်ဃံတပူၤလီၤ. အီၣ်ဖိ, အီၣ်ဘျီကစၢ်န့ၣ်အိၣ်တလါဒီးဒိၣ်ထီၣ်ထံဂ့ၤအဝံၤတနၢၤလၢၤ, တၢ်ဆါမ့ၢ်သံလၢာ်, အဝဲသ့ၣ်အတၢ်အိၣ်မူန့ၣ် အနီၢ်ကစၢ်ထံဂ့ၤဝဲဒၣ်အဝံၤတန့ၢ်, ဒီးအဝဲသ့ၣ်တဖၣ်န့ၣ်ဘၣ်မနုၤလဲၣ် အညၣ်န့ၣ်ပှၢ်, ခးနၤယံၤလၢတအိၣ် ဃ့ၢ်လၢတချ့ ဘၣ်ဆၣ်ပမ့ၢ်ကွၢ်အ့ၣ်ကဲး အပှ့ၤလၢဒိၣ် က့က့လ့လ့ အဝဲသ့ၣ်တနံၤနံၤကအီၣ်ဘၣ်ဂီၢ်ဘၣ်ဃ့ၢ် ဘၣ်ကးကွဲးဒၣ်လၢထိၣ်ကအီၣ် ဘၣ်ကးကွဲးသးမံညီကီၢ် ထဲဃ့ၢ်လီၤဃ့ၢ်လီၤဘၣ်မနုၤလဲၣ်, အဝဲသ့ၣ်အခးနၤယံၤအိၣ်လီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး ကကတၢၢ်မုၢ်ဆါဝဲဒၣ်လၢစံာ်ဖံးကဲး, ကကတၢၢ်မုၢ်ဆါဝဲဒၣ်လၢမွေးမြူရေးငါး, မ်တၢ်အိၣ်ဖှိၣ်အပူၤ မွေးမြူရေးခရစ်ယာန်သ့ၣ်တဖၣ်သုတပၢၢ်လီၤတဂ့ၤ. မ့ၢ်မွေးမြူရေးခရစ်ယာန်ပၢၢ်လီၤကမၤစီ, တၢ်တၢ်တနီၤနီၤမ့ၢ်အိၣ်သးလံ. ယထံၣ်မုၢ်ဂၤတဂၤအံၤတူၢ်ဘၣ် ညါဒီးနတဘါယွၤ တဲဒီးပလဲၤဘါတဘျီဝံၤမး, နတဲဒီးအိၣ်ဒံးဒံးတဘါခံဘါ တဲအိၣ်ဆိကမိၣ်ဝဲဒံးလီၤ တနံၤတဘ့ၣ်တဖျၢၣ်လီၤန့ၣ် ဝဲဒၣ်ဘါယွၤတနွံတဘျီဘၣ်သၢ, ယတဲနမါတမ့ၢ်ဆိကမိၣ်န့ၣ်, အဃိန့ၣ်တနံၤညါအံၤ ပာ်သူၣ်ပာ်သး နကစၢ်ယွၤလၢအဲၣ်နၤဒီးညိကွံာ်တၢ်ခဲလၢာ်တဂၤအံၤ, နသးမံလီၤလၢနဟ့ၣ်အီၤ တနွံဘၣ်နဘါယွၤတဘျီလၢ်, တနံၤ 24 နၣ်ရံၣ်, 7 သီန့ၣ် နဟ့ၣ်လီၤအီၤလီၤ တၢ်ဘါတဘျီလၢ်, မ့ၢ်စံးဒ် သးစီဆှံကတိၤတၢ်ဒီးနၤတနွံဘၣ် ကသ့ဒၣ်တဘျီလီၤ. တၢ်တၢ်နဟဲဘါယွၤန့ၣ် နစ့ဒံးစ့ဒံး, လၢတၢ်စံၣ်တဲၤတဲလီၤ နမံခ့ချံဒံး လၢတၢ်စံၣ်တဲၤတဲလီၤအပူၤန့ၣ်ဘၣ်မနုၤလဲၣ်, နသးတစၢၢ်ဆၢချံဒံး, မ့ၢ်နမၤန့ၢ်ကီးပှဲၤဖျၢၣ်လဲၣ် စ့ၢ်ကွၢ်နသး, ထီၣ်ကွၢ်လၢ ကစၢ်ယွၤအကးတၢ်ဖီခိၣ် တနံၤညါအံၤစ့ၢ်ကွၢ်နသး, နမံမ့ၢ်လီၤ ဆီဒံၣ်တကိးဒုတနံၤညါအံၤ တမ့ၢ်ဒ် နကနၢ်ပၢၢ်ကစၢ်ယွၤအတၢ်သိၣ်နၤဘၣ်. နမ့ၢ်ဘၣ်ကီဘၣ်ခဲ မၤဒီးယကစၢ်ယွၤတဂၤန့ၣ်, မ့ၢ်ဘၣ်ဆၢကဆၢမဲာ်တၢ်ကီတၢ်ခဲ မၤဒီးယကစၢ်ယွၤတဂၤန့ၣ်, ဘျီပဆိကမိၣ်လၢကစၢ်ယွၤတအဲၣ်ပှၤဘၣ်. ဘၣ်ဆၣ်ကစၢ်ယွၤတဲတၢ်မနုၤလဲၣ်, ဒ်တၢ်ပှံၤဝဲဒၣ်ထူ လၢကကဲထီၣ်ထူအစီဂီၢ်န့ၣ်, တနံၤညါယပှံၤကွၢ်ဝဲဒၣ်တၢ်မနုၤလဲၣ်, သုတၢ်နာ်, တၢ်လၢပှၤကညီဘၣ်မုာ်အခါန့ၣ် praise the Lord လီၤ. ပှၤတၢ်လၢတၢ်ပှဲၤအခါဒံးဧါ, အ့ၣ်ဆ့သၢ, ပှၤကိးဂၤဒဲးမၤန့ၢ်လီၤ praise the Lord လၢဖဲဘၣ်မုာ်ဧါ. ဘၣ်ဆၣ်ဖဲတၢ်တအိၣ်အခါန့ၣ် praise the Lord လၢၤဘၣ်. အဃိန့ၣ် မ့ၣ်အူမ့ၢ်ဒ်ပှၤမၤမီၢ် praise the Lord န့ၣ် မ့ၣ်အူမ့ၢ်ပံာ်မတၤတဂၤမၤဘု praise the Lord လဲၣ်. အဃိန့ၣ် တနံၤညါအံၤ ပာ်သူၣ်ပာ်သးလၢပဝဲသ့ၣ်တဖၣ်, တနံၤညါအံၤ ပတၢ်အိၣ်မူ, တၢ်လၢသိလ့ၣ်တခိၣ်န့ၣ်, တၢ်အရ့ဒိၣ်ကတၢၢ်န့ၣ် မ့ၢ်ဝဲဒၣ် EPC လီၤ, engine type, P လၢမ့ၢ် pipe type, C လၢအမ့ၢ်ဒၣ်, အဃိန့ၣ် တနံၤညါအံၤစ့ၢ်ကီး ပဝဲပတၢ်အိၣ်မူ မ့ၣ်အူတခါအံၤအရ့မ့ၢ်ဒိၣ်ထဲအံၤလၢပဝဲသ့ၣ်တဖၣ်ပဂီၢ်န့ၣ်, ကစၢ်ခရံာ်တဲ ယဲဒၣ်ယမ့ၢ်ဟီၣ်ခိၣ်ကပီၤလီၤ, လၢသးအဂီၢ်. အဃိတနံၤညါအံၤ တၢ်မၤမူဒါန့ၣ် နီၢ်ခိလီၤန့ၣ် ယဃုလံာ်စီဆှံတဘၣ်နီတဆၢဒံးဘၣ်. အဝဲပသ့ကတီၤပနီၢ်ခိတခါအံၤလီၤ. တၢ်မၤမူဒါန့ၣ် မ့ၢ်သးလီၤဒ်လံာ်စီဆှံတဲဝဲဒၣ်. အဃိန့ၣ် တနံၤညါအံၤ နီၢ်သးကစၢ် လၢမ့ၢ်ခရံာ်, ဒီးပာ်တ့ၢ်န့ၢ်နၤသးစီဆှံ, လၢတနံၤညါအံၤကတိၤတၢ်ဒီးနၤ နဟ့ၣ်အီၤတၢ်ဆၢကတီၢ်ကစီဒီဧါ. စီၤယိၤသး အဒီပုၢ်ဝဲၢ်သ့ၣ်တဖၣ် သ့ၣ်ညါဝဲဒၣ်လၢ စီၤယိၤသးမံမီၢ်တၢ်လီၤ. အဝဲဒၣ်မံမီၢ်တၢ်လၢကကဲထီၣ်စီၤပၤလီၤ. ဒီပုၢ်ဝဲၢ်သ့ၣ်တဖၣ် သးခုဒၢစံးပျီၢ်ကီး အ့ မ့ၢ်ဧါ နကကဲထီၣ်စီၤပၤလီၤ ပသးခုစၢၤနၤတအိၣ်နီတဂၤဘၣ်. အတၢ်ကွၢ်တလိၤနီတဂၤဘၣ်. အဃိတနံၤညါအံၤန့ၣ် လၢပကမ့ၢ်တၢ်အဂီၢ်စ့ၢ်ကီး တဘၣ်ဆိကမိၣ်လၢပှၤကိးဂၤဒဲးကသးခုဒီးပှၤတဂ့ၤ. ဘၣ်ဆၣ် ယဖးကွၢ်ဝဲဒၣ်တနံၤညါအံၤ မုၣ်ကီၤလံၢ်အတခွဲးဆၣ်အလံာ်တဘ့ၣ်န့ၣ် ယဖးဒ်တကတၢၢ်ဒံး. ဘၣ်ဆၣ်ယဖးကွၢ်ဝဲဒၣ်အလံာ်တခါလၢဝဲဒၣ်ကွဲးဒၣ်စီၤယိၤသးဒီးစီၤဒၤဝံးအဂ့ၢ်န့ၣ် ယဖးအဝဲထိၣ်သတြီၤကနၣ် ပှၤတဂၤလၢဘၣ်တၢ်ဆါလီၤလၢကုၢ်န့ၣ် မ့ၢ် generation န့ၣ် အိၣ်ဒၣ်ကဲထီၣ်ကုၢ်အမျိုးလီၤ. စီၤပၤအမျိုးတဖြစ်နိုင်. ပှၤတဂၤအံၤ ပှၤဆါလီၤလၢကုၢ်န့ၣ် ခီပညီကဲဘၣ်ကုၢ်အဃိန့ၣ် တကုာ်ဝံၤတကုာ်လီၤ. မ့ၢ်ဟံးအမါအဖိနာ်က့ကုာ်လီၤ. မ့ၢ်ဟံးဝဲဒၣ်အဖိအဖိနာ်က့ကုာ်လီၤ. အဃိပှၤတဂၤအံၤကပၢဘၣ်ပှၤဒ်ဆိကမိၣ်ဒ် နီတဘျီပၢပှၤတသ့လၢၤ. အဝဲဒၣ်စးထီၣ်လၢအပၢ် တုၤလၢအဖိအဖိအဖိန့ၣ် ကကဲထီၣ်ဒၣ်ကုာ်မျိုးဆက်လီၤ. စီၤပၤမျိုးဆက်ဒ်တဖြစ်နိုင်ဘူး. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် စီၤယိၤသးဘၣ်လဲၤခီဖျိ အနံၣ် 10 လၢစီၤပူၤတံၤဖၣ်အဟံၣ် ဒ်မ့ၢ်ဒၣ်အိမ်ဖော်တဂၤအသိး တကးဒံးဘၣ် ပှၤတဂၤလၢ ပှၤပၢနုာ်အီၤလၢ အဲၤကူပတူးအဃိာ်, တၢ်လၢအဲၤကူပတူးအဃိာ်န့ၣ် တဲဝဲဒၣ်နတထံၣ်တၢ်ကပီၤနီတခါဘၣ်. ပှၤဒိးနၤမသ့ၣ်ယိာ်နမဲာ်အတၢ်အီၣ်, ဒီးပှၤပာ်သံဒၣ်နၤလၢဃိာ်ပူၤလီၤ. အဃိနကကဲထီၣ်စီၤပၤတဲတဂ့ၤ. အဃိန့ၣ် တနံၤညါအံၤန့ၣ် ယဆိကမိၣ်စီၤယိၤသးမ့ၢ် 13 နံၣ်လုံးလုံး ပှၤတဂၤအံၤ ကြၢးပာ်ဒ့ၣ်ပာ်ကမၣ်ကစၢ်ယွၤအကံကဲး ဘၣ်ဆၣ်ပကထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်ဖဲအတုၤလီၤမၤဝဲအဂ့ၤကတၢၢ်, အဒိၣ်ကတၢၢ်ဂဲၤဆၢထၢၣ်လၢကစၢ်ယွၤအဂီၢ်လီၤ. ယကမၤတၢ်အၢတၢ်သီဒိၣ်ဒိၣ်မုၢ်မုၢ်တမံၤဒီး မၤကမၣ်ကစၢ်ယွၤဒ်လဲၣ် ဃ့ၢ်ကဒီးလီၤ. မ့ၢ်တဃ့ၢ်ဒီးဟိတိပိတိ ဘၣ်ဆၣ်က့တၢ်မနုၤလဲၣ်, ခီဖျိဃ့ၢ်အဃိ လဲၤတုၤဝဲဒၣ်လၢထးပူၤဒ်ပှၤမၤကမၣ်ပှၤမါ တသဲးလိထူၣ်ဖျဲးတသ့လၢၤ. တၢ မ့ၢ်ပှၤတခီဘၢမုၢ်ဖိ, ခံ မ့ၢ်ကုၢ်, သၢခါတခါ မ့ၢ်ပှၤမၤကမၣ်ပှၤမါ လုံးဝထူၣ်ဖျဲးတသ့လၢၤ. ဘၣ်ဆၣ်တနံၤအံၤန့ၣ် ပမၤလိန့ၢ်တၢ်လၢ စီၤယိၤသးန့ၣ် ပှၤစီၤစီၤပၤအလီခီသးပ့ၤနီၣ်အီၤ, အဒီပုၢ်ဝဲၢ် ဆါကွံာ်အီၤ, အပၢ်တဟဲဃုက့ၤအီၤဘၣ် ဝဲဒ်ပကခီၣ်ဒံးခီအပၢ်နီၤ, အပၢ်တဟဲဃုက့ၤယၤ နာ်က့အပၢ်သ့ၣ်ညါလၢသံလံ. အဃိန့ၣ် မုၢ်လၢ်စ့ၢ်တၢ်လၢပှၤကညီန့ၣ် အဝဲတၢ်မနုၤမးဒိၣ် အဃိန့ၣ် ပကထံၣ်မးဝဲဒၣ် လၢအိၣ်ခီဝဲဒၣ်လီၤ ကသံဝဲဒၣ် ကသံဝဲဒၣ်ခဲလၢာ်ဆၢကတီၢ်န့ၣ် ကစၢ်ယွၤမၤတၢ်ပနၢ်တပၢၢ် လၢခံကတၢၢ် ဖဲအဒီပုၢ်ဝဲၢ်သ့ၣ်တဖၣ် က့ၤထံၣ်အီၤ တသ့ၣ်ညါအီၤလၢ စီၤယိၤသးအဆၢကတီၢ် မ့ၢ်မၤသံဝဲသ့လီၤ. ဘၣ်ဆၣ်တမၤသံအီၤ မ့ၢ်မၤသံအီၤကစၢ်ခရံာ်စ့ၢ်ကီးဟဲထီၣ်တသ့လၢၤ. တၢ်လၢကစၢ်ခရံာ်န့ၣ် ဟဲထီၣ်လၢယူဒၤအတူၢ်မး အဃိန့ၣ် အဝဲဒၣ်တဲလဲၣ်, တမ့ၢ်လၢသုဆါလီၤယၤဘၣ်. အဃိတနံၤအံၤ ပကကတိၤကၠီၣ်ကွံာ်တၢ်ကတိၤ, တမ့ၢ်လၢပှၤတဂၤအံၤပၢတၢ်အဃိဘၣ်. ပကကတိၤကၠီၣ်ကွံာ်တၢ်ကတိၤတနီၤ, ပကကၠီၣ်ကွံာ်အီၤတနီၤ, တၢ်ဂ့ၢ်တနီၤနီၤန့ၣ် ပတဲန့ၣ်တဂ့ၤ, ပကၠီၣ်ကွံာ်အီၤ. တမ့ၢ်လၢသုဆါလီၤယၤအဃိ, စီၤရူၤဘ့ၣ်နတအ့ၣ်လိာ်ယၤလၢထံပူၤအဃိ, တမ့ၢ်စီၤယူဒၤနထုးထီၣ်လၢထံပူၤအဃိလၢၤ, တတဲအသ့စ့ၢ်, တမ့ၢ်လၢသုဆါလီၤယၤဘၣ်. မ့ၢ်ကစၢ်ယွၤဆှၢလီၤဆိယၤ လၢထံကီၢ်တဘ့ၣ်အပူၤ, ဒ်သိးယကဟဲအုၣ်က့ၤခီၣ်က့ၤသးသမူသ့ၣ်တဖၣ်လၢသုဂီၢ်လီၤ. တၢ်တခါအံၤမ့တမ့ၢ်လၢကစၢ်ယွၤစံးဆါအီၤ ကစၢ်ယွၤတထုးထီၣ်ဒံးဘၣ်, ကမ့ၢ် 14 နံၣ်ဧါ, 15 နံၣ်ဧါ, ကခဲကဲဘၣ်ဒံးကုၢ်ဒံး. ဘၣ်ဆၣ်တုၤကစၢ်ယွၤနာ်န့ၢ်အီၤလံန့ၣ် ကစၢ်ယွၤထုးထီၣ်က့ၤအီၤလၢတၢ်လီၢ်အထီကတၢၢ်လၢမတၤမၤကွၢ်ထီၣ်အမဲာ်တသ့လၢၤဘၣ်. ကုၢ်တသဲးလိဖိကုၢ်လံၤကုၢ်န့ၣ် ကဲထီၣ်က့ၤတၢ်မနုၤလဲၣ်. ပှၤလၢအတီခိၣ်ရိၣ်မဲကဲဒၣ် ပှၤအံၣ်စရ့လး မနၤၡ့အဒူၣ်, အ့ဖြဲၣ်အဒူၣ်န့ၣ်လီၤ. တကဲကုၢ်ဘၣ်. အဃိန့ၣ် တနံၤအံၤ ပှၤကညီမၤတသ့ဝဲ ကစၢ်ယွၤမၤသ့အဃိ တနံၤအံၤနအိၣ်ဒီးတၢ်သ့တၢ်လၢာ် ကစၢ်ယွၤတဲလၢ ယမၤနၢၤဟီၣ်ခိၣ်အဃိ တနံၤအံၤ ပှၤကညီကမၤပှၤမဆါဒ်လဲၣ် ပကပာ်လၢအမဲာ်မနုၤလဲၣ်. ကစၢ်ယွၤပှံၤကွၢ်ပတၢ်နာ် လၢတၢ်သ့ၣ်တဖၣ်အံၤအပူၤန့ၣ် မ့ၢ်ယဒိၣ်တုာ်ခိၣ်ပှဲၤထဲလဲၣ်လံလဲၣ်. လၢတၢ်သ့ၣ်တဖၣ်အံၤအဃိ မ့ၢ်ယဲကစၢ်ယွၤစှၤလီၤမ့ၢ်အါထီၣ်လဲၣ်. မ့တမ့ၢ်အဃိလၢတၢ်ကွၢ်ဆၢၣ်မဲာ်အဃိ ယသ့ကအုကစွါအါထီၣ်ဟီဧါ. အဃိန့ၣ် မဲာ်ညါတၢ်ဘါကၠိ ပထံၣ်ဝဲဒၣ်ခိၣ်ဖိသ့ၣ်တဖၣ် ဟဲမၤကူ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 န့ၣ်လီၤ. ဘၣ်ဆၣ်တၢ်သးအံၤအိၣ်ဝဲဒၣ်တယုၢ် ခိၣ်ကလ့ယဲၢ် ဘုရားကျောင်းထိပ်မှာကွယ် လၢခံခိၣ်ဟါမၢ်လၢတၢ်ဘါကၠိ တဲဒၣ်ပှၤတၢ်န့ၢ်ယၤအိၣ်တဖု ကအုကၠါန့ၢ်ယၤဒံး ဘါဘါကစၢ်ယွၤကအုကၠါန့ၢ်ယၤ အဃိခိၣ်တကအုလၢၤခိၣ်ဃ့ၢ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပအိၣ်ဒီးကစၢ်ယွၤလၢအသ့တၢ်လၢာ် စီၤယိၤသး မ့ၢ်ပှၤတဂၤလၢတၢ်အိၣ်သးဆၢကတီၢ် အဝဲသ့ၣ်ညါတၢ်ဒ်လဲၣ်, ကစၢ်ယွၤဆှၢလီၤယၤလီၤ. မ့တမ့ၢ်လၢကစၢ်ယွၤဆှၢယၤန့ၣ် တမ့ၢ်သုကဆါလီၤယၤဘၣ်. မ့တမ့ၢ်လၢကစၢ်ယွၤဆှၢလီၤယၤန့ၣ် တမ့ၢ်ယကတုၤလၢတၢ်လီၢ်အံၤဘၣ်. အဃိန့ၣ် တနံၤညါအံၤ မ့ၢ်တၢ်တခါလၢပနၢ်ပၢၢ်အီၤ လၢကစၢ်ယွၤကတဲာ်ကတီၤန့ၣ်လီၤ. ပကကွၢ်ကဒီးဖဲယိၤဟၣ်အဆၢဒိၣ် 9 လံာ်ယိၤဟၣ်အဆၢဒိၣ် 9 ပကထံၣ်ဘၣ်ဒၣ်ဖဲတတီၤစ့ၢ်ကီးန့ၣ်, အါတက့ၢ်ပဝဲန့ၣ် တၢ်ကမၣ်မ့ၢ်အိၣ်တခါခါ အအံၤမတၤအတၢ်ကမၣ်လီၤ. အအံၤအဝဲတၢ်ကမၣ်အဃိလီၤ. အိ အဝဲန့ၣ်မ့ၢ်လၢမတၤတဂၤအတၢ်ဂံၢ်စၢ်ဘါစၢ်အဃိလီၤ. ဒီးတၢ်တခါကမ့ၢ်စ့ၢ်ကီး လၢမုၢ်သဲၣ်န့ၣ် ဖိသၣ်အိၣ်တဂၤ တၢ်လၢမုၢ်သဲၣ်အဆံးန့ၣ် တၢ်အိၣ်မနုၤလံန့ၣ်, ဘၣ်ဆၣ်အဝဲဟးဘ့ၣ်ဆ့လီၤ, ဟးအ့ဆ့လီၤ. တၢ်အဂီၢ်ပသ့ထဲအံၤန့ၣ် အဝဲဟးဘ့ၣ်ဆ့လီၤ, လီၤကမၢကမၣ်လုၢ်ထူလုၢ်စါပူၤ, လၢခံပှၤသံကွၢ်န့ၣ် တမ့ၢ်ဘၣ်, အမိၢ်န့ၣ်ဒၢထီၣ်ဘျီ တသးလီဘၣ်, အီၣ်ပသ့ၣ်မဲာ်သၣ်, အီၣ်တကလုာ်နၤမဲာ်သၣ်ဘျီန့ၣ် မ့ၢ်ကလီၤတဲာ်ဧါ ကလီၤတဲာ်ဧါ တလီၤတဲာ်ဘၣ်ဟဲ, လၢခံဝဲအိၣ်ဖျဲၣ်ဘျီမး တၢ်နမိၢ်အီၣ်မဲာ်သၣ်ထံ ဘၣ်လိာ်ဝဲစူၢ်ကၤနၤလၢမဲာ်သၣ်ထံ, ဖဲန့ၣ်ဘျီန့ၣ် အဝဲတၢ်ကိၢ်ပသ့ၣ်ညါလုၢ်ယၢ်ကနီၣ်ဝဲဟးလီၤအ့ၣ်ဆ့လီၤ. မ့ၢ်ယစံးစါမ့ၢ်ပှၤတဂၤအံၤန့ၣ် ယံာ်ဘျီန့ၣ်ပှၤပၢၢ်လၢယကဲသုတၢ်ဘူၣ်, အဃိန့ၣ် တၢ်အံၤန့ၣ် ပှၤအီၣ်ပသ့ၣ်မဲာ်သၣ်ထံဘျီဒၣ် side effect ဒ်ကဘၣ်တၢ်, အဃိန့ၣ် တနံၤအံၤန့ၣ် ပဝဲသ့ၣ်တဖၣ်တနီၤနီၤစ့ၢ်ကီးန့ၣ် တုၤခဲအံၤထံၣ် လံာ်ယိၤဟၣ်အဆၢဒိၣ် 9 န့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ခရံာ်ထံၣ်ဝဲဒၣ် ပှၤအိၣ်ဖျဲၣ်ဘျီၣ်မဲာ်တဂၤ, မဲာ်ဘျီၣ်ဧါ ဘျီၣ်မဲာ် မဲာ်ဘျီၣ် လံာ်စီဆှံတဲမဲာ်ဘျီၣ်, ပှၤအိၣ်ဖျဲၣ်မဲာ်ဘျီၣ်တဂၤန့ၣ် တၢ်လၢမွေးရာပါန့ၣ် ကသံၣ်သရၣ်ကူစါတဘၣ် ကသံၣ်သရၣ်လၢကူစါတဘၣ် ဒီးပှၤထံၣ်န့ၢ်ယၤယိလံ, ဒီးပှၤတဲအိၣ် တၢ်တဂၤမ့ၢ်တၢ်အဖိလီၤ အိၣ်ဒၣ်ပှၤ, တၢ်တဂၤအံၤမဲာ်ချံတထံၣ်တၢ်ဘၣ်. ဖဲန့ၣ်အပျဲၢ်အဘီၣ်သ့ၣ်တဖၣ်တဲဝဲဒၣ်န့ၣ်, တမ့ၢ်ဘၣ် ပှၤဖိသၣ်တဂၤအံၤ ပှၤသးစၢ်တဂၤအံၤန့ၣ် အမဲာ်ချံတထံၣ်တၢ်န့ၣ် မ့ၢ်လၢမတၤအတၢ်ကမၣ်အဃိလဲၣ်. မ့ၢ်အမိၢ်မ့ၢ် မ့ၢ်အပၢ်မ့ၢ် မ့ၢ်မတၤန့ၣ် မၤကမၣ်တၢ်လဲၣ်. ဒီးအဝဲသ့ၣ်တဲအစ့ၢ်ကီးတကမၣ်ဘၣ်. ပမ့ၢ်ကွၢ် 2 မိၤၡ့ အဆၢဒိၣ် 20 အဆၢဖိ 5 န့ၣ်မ့ၢ် လံာ်စီဆှံအိၣ်စ့ၢ်ကီးဝဲဒၣ်ဒ်န့ၣ် တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ပမ့ၢ်ကွၢ်ဒၣ်ဖဲ 2 မိၤၡ့ အဆၢဒိၣ် 20 အဆၢဖိ 5 န့ၣ် ပကထံၣ်ဘၣ်ဝဲဒၣ် လံာ်စီဆှံတတီၤအံၤ ဖျါဝဲဒၣ်လီၤတံၢ်လီၤဆဲးလီၤ. တဲဝဲဒၣ်ဒ်လဲၣ်. ဘါအီၤတဂ့ၤ, မၤတၢ်တဂ့ၤ, အဂ့ၢ်ဒ်အံၤ, ယဲဒၣ်ယွၤနကစၢ်လီၤ. ယမ့ၢ်ကစၢ်လၢအသးက့ၣ်တၢ်, လၢအဒုးအိၣ်သကိးပၢ်တဖၣ်အတၢ်ဒဲးဘးလၢအဖိတဖၣ်တုၤလီၤလၢ ပှၤသးဟ့ယၤအသၢစိၤတစိၤ, ဒီးလၢလွံၢ်စိၤတစိၤလီၤ. အဃိန့ၣ် လၢစီၤမိၤၡ့တၢ်သိၣ်တၢ်သီအယၤန့ၣ် ပၢ်တဂၤအံၤတၢ်ကမၣ်အဃိ ဖိသၢစိၤလွံၢ်စိၤဒ်တူၢ်ဘၣ်. အဃိန့ၣ် အဝဲသ့ၣ်တဲဒၣ်လၢတကမၣ်ဃီဘၣ် ဒ်သိးမိၤၡ့တၢ်သိၣ်တၢ်သီ. ဘၣ်ဆၣ်တနံၤအံၤန့ၣ် ကစၢ်ယွၤတဲအီၤဒ်လဲၣ်, လၢယွၤအလၤကပီၤကအိၣ်ဖျါလီၤ ပှၤနၢ်တပၢၢ်လၢၤ. ပှၤမဲာ်ချံဘျီၣ်ယွၤအလၤကပီၤကအိၣ်ဖျါထီၣ်ဧါ, လၢယွၤအလၤကပီၤကအိၣ်ဖျါထီၣ်အဂီၢ်လီၤ. အဃိတနံၤအံၤ ပဝဲသ့ၣ်တဖၣ်တၢ်မၤသးဒ်လဲၣ်ဒ်လဲၣ်ဂ့ၤ, လၢယွၤအလၤကပီၤကအိၣ်ဖျါထီၣ်အဂီၢ်လီၤန့ၣ် ပဝဲသ့ၣ်တဖၣ်ပတူၢ်လိာ်ဘၣ်ကကဲဧါ. အဃိန့ၣ် တဲဝဲဒၣ် အဒ်သရၣ်ဒိၣ်ထူစီ အတၢ်တဲန့ၢ်ယၤ, တဲဒၣ်စီၤပၤ ဒီးအပျဲၢ်အဘီၣ်တဂၤန့ၣ် လဲၤတၢ် လဲၤခးတၢ်လၢပှၢ်ပူၤ ဒီးအပျဲၢ်အဘီၣ်တဂၤန့ၣ် မ့ၢ်မၤတၢ်တခါဂ့ၤတခါဂ့ၤ မၤလီၤ. စံးဘျုးယွၤဒိၣ်မးလီၤ. ပစံးဘျုးယွၤဒိၣ်မးလီၤ. တၢ်ဂ့ၤခဲလၢာ်လီၤ. လဲၤတလီတၢ်တဘျီ တလီဘၣ်လၢအကစၢ်စီၤပၤအစုစုတူၢ်, ပစံးဘျုးကစၢ်ယွၤလီၤ. နပၢ်တမ့ၢ်နစုန့ၣ် နစံးဘျုးကစၢ်ယွၤကဲ, လၢန့ၣ်အစုတူၢ်စံးဘျုးကစၢ်ယွၤကဲ အသးဒိၣ်အီၤဖီၣ်စဲတခါ လၢသ့ၣ်ကပၤ နသးစံးဘျုးကစၢ်ယွၤ, တၢ်ယစုတူၢ်နကစံးဘျုးဒီးလၢကစၢ်ယွၤ, အဘျီစီၤပၤန့ၣ် ဆဲးလဲၤခးလီၤ. ဆဲးလဲၤခးလီၤ အကျဲကမၣ်လဲၤတုၤလၢပှၤရၢပှၤစၢၤအကျါ ဘျီတၢ်ဖီၣ်န့ၢ်အီၤ, အဘျီလၢန့ၣ်တဂီၤန့ၣ် မ့ၢ်ဖီၣ်န့ၢ်ဘၣ် သးကလုၢ်ထီၣ်ကစၢ်ယွၤ, ဘျီတဲအီၤ စံးစံးစံး ပှၤတဂၤတစဲး ပကလုၢ်ထီၣ်ကစၢ်ယွၤန့ၣ် ကဘၣ်မ့ၢ်တၢ်လၢတၢ်ပှဲၤ ဖဲဘျီန့ၣ် အဝဲဒၣ်ကွၢ် အစုအိၣ်လီၤ အစုအိၣ်လီၤလွံၢ်ဘိန့ၣ်လံတဘၣ်, နတၢ်တဂၤအ့ၣ်ငါတစိၤဘၣ်, အဃိန့ၣ်တၢ်မနုၤလဲၣ်, ပျၢ်လီၤစၢ်, ဖဲန့ၣ်စီၤပၤန့ၣ် ဖဲန့ၣ်သ့ၣ်နီၣ်ဒီးအပျဲၢ်တဂၤဒီး အံၤ လၢတၢ်မၤသးခဲလၢာ်ဘၣ်စံးဘျုးကစၢ်ယွၤလီၤ. အဝဲဒၣ်ဟဲက့ၤဝဲဒၣ်, ဟဲက့ၤဝဲဒၣ်, ဖဲန့ၣ်န့ၣ် အပျဲၢ်တဂၤ စီၤပၤဟဲက့ၤဘ့ၣ်လီၤန့ၢ်အီၤပျံၤ, တဲဒၣ်ယစံးဘျုးနၤလၢ နတဲတၢ်အံၤယနၢ်ပၢၢ်က့ၤလီၤ. အဝဲစ့ၢ်ကီး ဖဲဘျီစံးဘျုးဒီးစၢ် အ့ လၢတၢ်ခဲလၢာ်အဃိစံးဝဲ, စီၤပၤဧၢ နစုမ့ၢ်တတူၢ်ဘၣ်ဖုး တမ့ၢ်နကစၢဃာ်ယၤဖုးဘၣ်, နမ့ၢ်တစၢဃာ်ယၤဖုး ယဲယအ့ၣ်ဂၤစိာ်ခဲလၢာ်, နတသံဘၣ်ယကဘၣ်သံလၢယၤ, အဃိန့ၣ်တနံၤအံၤအဝဲစံးဘျုးစ့ၢ်ကီးကစၢ်ယွၤလၢစီၤပၤစၢဃာ်အီၤ, အဃိန့ၣ်တနံၤအံၤပဝဲသ့ၣ်တဖၣ် ဘၣ်စံးဘျုးကစၢ်ယွၤ လၢတၢ်မၤအသးခဲလၢာ်အဂီၢ် လံာ်စီဆှံသိၣ်လိပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်ယိၤဟၣ် အဆၢဒိၣ် 9 ဖဲန့ၣ်သိၣ်လိပှၤလၢ ယွၤအလၤကပီၤကအိၣ်ဖျါထီၣ်အဂီၢ်လီၤ. ဖဲန့ၣ်ပကထံၣ်ဘၣ်ကစၢ်ခရံာ်တဲအီၤဒ်လဲၣ်, ဟံးထီၣ်ဝဲဒၣ်ဟီၣ်ခိၣ်တလိၣ်, ဒီးထီဒါအမဲာ်ဒီးတဲဝဲလဲၣ်, လဲၤဆူၡံလိၤ, တၢ်လၢၡံလိၤအခီပညီန့ၣ်မ့ၢ်ဒၣ်လဲၤ, ဒီးပှၤမဲာ်ချံတထံၣ်တၢ်တဂၤန့ၣ် ဟးတမ့ၢ်တၢ်အညီဘၣ်, နကွၢ်လဲၤဆူၡံလိၤန့ၣ် ကလီၤဃံၤပှဲၤဘျီန့ၣ်ဒီး အလါဘၣ်တကဲလဲၤတကဲလီၤ လဲၤလီၤဃံၤလဲၤလီၤဃံၤ, မဲာ်ချံမ့ၢ်တထံၣ်တၢ်ဆိသ့, ဘၣ်ဆၣ်ပှၤတဂၤအံၤလဲၤပျၢ်မဲာ်ဘျီဘၣ်မလဲၣ် ထံၣ်ထီၣ်က့ၤတၢ် ပှၤအဂၤဘျါက့ၤပီ ဘၣ်ဆၣ်တၢ်သးခုကစီၣ်တရၤသးမုၢ်နီၤ, ပှၤတဂၤအံၤအမဲာ်ချံထံၣ်ထီၣ်က့ၤတၢ်ဘျီမး, အံၤ တၢ်ဂ့ၢ်ဖိအိၣ်ဖဲတခါ, ယိၤဟၣ်အဆၢဒိၣ် 9 ဆၢဖိ 22 န့ၣ်, လံာ်စီဆှံအိၣ်ဝဲဒၣ်ဖဲတခါ, တၢ်ဂ့ၢ်တခါအံၤန့ၣ် ကစၢ်ခရံာ်ဘၣ်မနုၤအဃိဘၣ်မၤဘျါဝဲဒၣ်ပှၤတဂၤအမဲာ်ချံလဲၣ်န့ၣ်, ပမ့ၢ်ကွၢ်ဒၣ်ဖဲအိၣ်ဝဲဒၣ်စ့ၢ်ကီးန့ၣ် ဖဲပမ့ၢ်ကွၢ်ဒၣ်ဖဲ 22 န့ၣ်, ပှၤလၢအအၢၣ်လီၤတူၢ်ဖဲပဘၣ်ဖးစ့ၢ်ကီးန့ၣ်, လံာ်စီဆှံတဲညါဝဲဒၣ်ရှဲရှဲဖိတဲဒၣ်ဒ်လဲၣ်, အမိၢ်အပၢ်ပျံၤပှၤယူဒၤဖိ, ဒီးစံးတၢ်တဖၣ်န့ၣ်လီၤ. အဂ့ၢ်ဒ်အံၤ, ပှၤယူဒၤဖိတဖၣ်ပာ်လီၤအသး လၢပှၤတဂၤဂၤမ့ၢ်အၢၣ်လီၤအီလီၤလၢခရံာ်န့ၣ်ဒီး ကဘၣ်တၢ်အၢထီကွံာ်လၢအဘူးလီၤ. တယိာ်ဝ့ၢ်နီၤ, ပှၤတဂၤဂၤမ့ၢ်အၢၣ်လီၤအီလီၤခရံာ်န့ၣ်ဒီး ကဘၣ်တၢ်ဟီထီၣ်ကွံာ်အီၤလၢအဘူးလီၢ်ပူၤလၢတၢ်အိၣ်ဖှိၣ်အပူၤလီၤ. အအံၤတယိာ်ဝ့ၢ်, ပှၤဖၤရံၤၡဲထံၣ်ထီၣ်ဃာ်တၢ်သိၣ်တၢ်သီ. အဃိန့ၣ် ကစၢ်ခရံာ်မၤဘျါက့ၤပှၤတဂၤဘျီန့ၣ် ပှၤနီၣ်ထံၣ် ဟဲ, ပှၤတဂၤမဲာ်ချံထံၣ်ထီၣ်ဒၣ် အိၣ်ပှၤကိးဝဲဒၣ်လၢ ခရံာ်မ့ၢ်မၤဘျါက့ၤယၤလီၤ. ဆိန့ၣ် အဝဲဂ့ၢ်လၢထံလၢပျဲၢ် ဖၤရံၤၡဲသ့ၣ်တဖၣ် မတၤမၤဘျါက့ၤနၤလဲၣ် ခရံာ်မ့ၢ် မၤဘျါက့ၤတၢ် တမ့ၢ်ယလဲၤလၢၡံလိၤ, ဒီးနထံၣ်လၢအဝဲ အဝဲမ့ၢ်ယွၤအဖိခွါလီၤ. မ့တမ့ၢ်ယွၤအဖိခွါမၤဘျါက့ၤတသ့, နၤတဂၤအံၤနထံၣ်တၢ်ကမၣ်လံဖဲန့ၣ်ဘျီဒီး ပှၤကိးသုကွၢ်တဘျီဘျီမ့ၢ် သုအဲၣ်ဒိးကဲထီၣ်ကစၢ်ခရံာ်ပျဲၢ်ဧါ. ဖဲန့ၣ်န့ၣ် အဝဲဒၣ်ပှၤဟီထီၣ်ကွံာ်လၢတၢ်အိၣ်ဖှိၣ်ချၢနီၢ်ကီၢ်စ့ၢ်ကီးလီၤ. ဒီးအဝဲဒၣ်အိၣ်ဒီးတၢ်သူၣ်အုးသးအုးဖဲန့ၣ်ဆၢကတီၢ်န့ၣ် ကစၢ်ခရံာ်ဟဲထံၣ်အီၤနီၤ. ယ့ၣ်ၡူးနာ်ဝဲလၢအဘၣ်တၢ်ဟီထီၣ်ကွံာ်အီၤဖဲ 35 န့ၣ်, ဒီးစံးဝဲဒၣ် ယွၤအဖိခွါန့ၣ် နနာ်စ့ၢ်ကီးဧါ. ဒီးအဝဲဒၣ်ကတိၤဆၢတၢ်ဒီးစံးဘၣ်အီၤ, ကစၢ်ဧၢ, ဒ်သိးယကနာ်အီၤမ့ၢ်မတၤလဲၣ်န့ၣ် ဒုးနဲၣ်ယၤ. န့ၣ်ယ့ၣ်ၡူးစံးဆၢဘၣ်ပှၤလၢနထံၣ်အီၤခဲအံၤ. စီၤယမၤလိန့ၢ်တၢ်မၤလိမ့ၢ်န့ၣ်တခါ, အဝဲမ့ၢ်အမဲာ်ချံထံၣ်ထီၣ်တၢ်မၤတယံာ်ဒံးဘၣ်အီၤ, ထံၣ်ခရံာ်နီၤ. ပှၤမ့ၢ်မဲာ်ချံထံၣ်တၢ်ဖးယံာ်လံ ပတထံၣ်ဒံးခရံာ်ဘၣ်. အဃိသတး Fanny Crosby န့ၣ် အမဲာ်ချံတထံၣ်တၢ်ဘၣ်. နာ်က့ကွဲးပျ့ၤတၢ်သးအံၤ အပိာ်တဖၣ်အပိာ် အကယၤဖးလၢတဃိးကယၤဘျဲၣ်. ဘျီဘၣ်သုကွၢ် Fanny ဧၢ နတအဲၣ်ဒိးထံၣ်ထီၣ်တၢ်, နမ့ၢ်အဲၣ်ဒိးထံၣ်ထီၣ် နအဲၣ်ဒိးထံၣ်နဖိအဆိကတၢၢ် နဝၤအဆိကတၢၢ် တယအဲၣ်ဒိးထံၣ်ခရံာ်အဆိကတၢၢ်လီၤ. ပှၤတဂၤအမဲာ်ချံထံၣ်ထီၣ်အိၣ်ဒီးယဲၢ်ပာ်လီၤထံၣ်ဘၣ်ကစၢ်ခရံာ်လံ. အဃိကစၢ်ခရံာ်တဲဒ်လဲၣ်, ပှၤလၢတထံၣ်တၢ်သ့ၣ်တဖၣ်န့ၣ် ဒ်သိးကထံၣ်တၢ်, ဘၣ်ဆၣ်ပှၤလၢအထံၣ်တၢ်သ့ၣ်တဖၣ်န့ၣ် အၢၣ်လီၤတူၢ်လိာ်ခရံာ်လၢအမ့ၢ်ယွၤအဖိခွါတကဲဒံးဘၣ်နီၤ. အဃိန့ၣ် တနံၤညါအံၤ ဝဲပမဲာ်ချံထံၣ်တၢ်ဖးယံာ်လံမ့ၢ်ပထံၣ်ခရံာ်ကစီဒီဧါ. နမ့ၢ်ထံၣ်ခရံာ်တနံၤညါအံၤ နမဲာ်ချံထံၣ်တၢ်တၢ်ကစီဒီ, ပှၤတဂၤအံၤထံၣ်တၢ်အိၣ်လီၤယဲၢ်ပာ်လီၤ. ဘၣ်ဆၣ်တဲဒၣ် ပှၤလၢနထံၣ်အီၤခဲအံၤန့ၣ် မ့ၢ်ခရံာ်ယွၤအဖိခွါန့ၣ်လီၤ. အဃိတဲဒၣ် ကစၢ်ဧၢ ယနာ်နၤလီၤ. ဝဲပထံၣ်တၢ်ယဲၢ်သး ပတနာ်ဘၣ်နီၤ. အဝဲထံၣ်ထီၣ်တၢ်တဘျီဃီ နာ်ဝဲဒၣ်တဘျီတၢ်မနုၤလဲၣ်, တၢ်ဂ့ၢ်တခါအံၤကဲထီၣ်တၢ်ကမၢကမၣ်ဒီး ကဲထီၣ်တၢ်သးခုကစီၣ်ဖးဒိၣ် လၢအဝဲထံၣ်ထီၣ်က့ၤတၢ်အဃိ ကစၢ်တဲလၢ ယွၤအလၤကပီၤကအိၣ်ဖျါထီၣ်အဂီၢ်လီၤ. န့ၣ်မ့ၢ်တၢ်ဂ့ၢ်သ့ၣ်တဖၣ်. အဃိတနံၤအံၤတၢ်ကီတၢ်ခဲအိၣ်ဒီးပှၤပီၢ်, တနီၤကမ့ၢ်မွေးရာပါ, တနီၤကမ့ၢ်ကူးသလို့မရတဲ့ရောဂါ ကအိၣ်လီၤ. ဘၣ်ဆၣ်တနံၤအံၤတၢ်သ့ၣ်တဖၣ်ခဲလၢာ်အံၤန့ၣ် မ့ၢ်ဝဲဒၣ်လၢကစၢ်ယွၤအလၤကပီၤအဂီၢ်လီၤ. န့ၣ်တနံၤအံၤကစၢ်ခရံာ်သိၣ်လိပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် စီၤယိၤဘး ဖဲယိၤဘးအဆၢဒိၣ် 1 အဆၢဖိ 20 ပကထံၣ်ဘၣ်ဒၣ် လၢလံာ်စီဆှံသိၣ်လိပှၤဖဲလဲၣ်, အဝဲဒၣ်ပှၤလၢပှၤပှဲၤနီၢ်ကီၢ်လီၤ. ဘၣ်ဆၣ်ပကထံၣ်ဘၣ်ဒၣ်တၢ်ကွၢ်ဆၢၣ်မဲာ်ဟဲတဘျီဃီခဲလၢာ်, ပှၤတနီၤနီၤဒ်ပျုၢ်လီၤ, မ့မ့ၢ်ပှၤဒ်ပပျုၢ်စဲဃဲးလီၤ. ဘၣ်ဆၣ်ပကထံၣ်ဘၣ်ဒၣ်လၢ ယိၤဘးအဆၢဒိၣ် 1 အဆၢဖိ 22, 20 တုၤလၢ 22 န့ၣ်တဲလဲၣ်, တုၤန့ၣ်တစုစီၤယိၤဘးဂဲၤဆၢထၢၣ်, ဒီးဖှီဆ့, ဒီးလူၤအခိၣ်, လူၤအခိၣ်ဒီးချုးဒံး, ဒီးထိၣ်လီၤပှီၤအသးလၢဟီၣ်ခိၣ်, ဒီးဘူၣ်ထီၣ်ဘါထီၣ်တၢ်, ဒီးစံးဝဲဒၣ်, ယဟဲထီၣ်လၢယမိၢ်ဒၢလီၢ်ပူၤန့ၣ် အိၣ်ဘ့ၣ်ဆ့, ဒီးအိၣ်ဘ့ၣ်ဆ့န့ၣ် ယကက့ၤက့ၤဖဲန့ၣ်လီၤ. ယွၤဟ့ၣ်လီၤတၢ်, ဒီးယွၤဟံးထီၣ်က့ၤတၢ်, မ်ယွၤအမံၤဘၣ်တၢ်ဆိၣ်ဂ့ၤအီၤတက့ၢ်. ဝဲပရူးလံာ်စီဆှံတဆၢလီၤ, ပတဟ့ၣ်ကစၢ်ယွၤတၢ်နီတမံၤ, ဒီးတဘျီမဲာ်ဆှးလီၤ. လံာ်တခါတၢ်မနုၤမၤဒိၣ်လၢ ဖိတအိၣ်, မါဒုးအိၣ်ဒံးမး, ဖိတအိၣ်, ဆၣ်ဖိကီၢ်ဖိလၢာ်စီ, ယွၤဟ့ၣ်တၢ် ယွၤဟံးတၢ်, အဝဲပတူၢ်လံာ်စီဆှံတဘျီ ပတၢ်တလိၤနီၤ. ပှၤမ့ၢ်သံဖျၢၣ်တဲ ယွၤဟ့ၣ်တၢ် ယွၤဟံးက့ၤတၢ်, မ်ယွၤမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဘၣ်ဆၣ်တကဲတကဲ စီၤယိၤဘးအလံာ်စီဆှံတဆၢအံၤန့ၣ် တၢ်မနုၤမးကအိၣ်တအိၣ်ဒီး တၢ်အိၣ်ဒီးအိၣ်တ့ၢ်တၢ်မနုၤတခါလဲၣ်. အနီၢ်ခိနီၢ်ကစၢ်ဘၣ်ဝ့ဒီဂၤဒီးလံာ်စီဆှံတဲဒၣ် စီၤယိၤဘးန့ၣ် တဝ့အိၣ်လၢအမဲာ်ကူၣ်တခါလီၤ, နမဲာ်ကူၣ်ဝ့ကသ့အညၣ်မးတအိၣ်န့ၣ်. အဃိန့ၣ် တနံၤညါအံၤ အဝဲဒၣ်ဘၣ်ကွၢ်ဆၢၣ် 7 လါ, ဘၣ်ကွၢ်ဆၢၣ်မဲာ်ဒၣ် 7 လါအံၤန့ၣ် ခးကၠၢကၠၢလီၤ, လၢတၢ်ချၢ, လၢတၢ်ဆါ, အမါအိၣ်အီၤမ့ၢ်တဂၤဒီး မုၣ်ကီၤလံၢ်ပာ်တ့ၢ်ဃီ, လၢကဟ့ၣ်ဂံၢ်ဘါဘါမ့ၢ် ဆိၣ်နုာ်ယွၤဒီးသံ. အဃိလံာ်စီဆှံတဲပှၤလီၤ, ကစၢ်ယွၤ recommend တၢ်လၢစီၤယိၤဘးလီၤ. ဘၣ်ဆၣ်ဝဲပလဲၤကွၢ်လိလၢအမါ တၢ်ကီတၢ်ခဲမ့ၢ်ဘၣ်ပှၤတၢ်မိၣ်ဆိၣ်သးကစၢ်ယွၤ. အဃိန့ၣ် တနံၤညါအံၤလံာ်စီဆှံပူၤဒုး သိၣ်လိပှၤလၢစီၤယိၤဘးဆၢကတီၢ်ဖဲန့ၣ်တဲဒၣ်မနုၤလဲၣ်, အဝဲဒၣ်တမၤကမၣ်ကစၢ်ယွၤ, ဒီးတမၤစ့ၢ်ကီးတၢ်ဒဲးဘး လၢတၢ်ပာ်ဒ့ၣ်ပာ်ကမၣ်ကစၢ်ယွၤအလိၤဘၣ်. အအံၤမ့ၢ်ဝဲဒၣ် စီၤယိၤဘးသိၣ်လိပှၤန့ၣ်လီၤ. အဃိန့ၣ် ယွၤအခ့တီပှၤလိာ်စီၤဒၤဝံး တဲဝဲဒၣ်ဒ်လဲၣ်, တၢ်ကီတၢ်ခဲန့ၣ် ဂ့ၤဝဲဒၣ် လၢယကမၤလိတၢ်လၢကစၢ်ယွၤအဂီၢ်လီၤ. ဖးကွၢ်ထါစံးထီၣ်ပတြၢၤ 119, ထါစံးထီၣ်ပတြၢၤ 119, အဆၢဖိ 67 ဒီး 68, 117, 119 အဆၢဖိ 67 ဒီး 68 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပမ့ၢ်ထံၣ်ပကဖးသကိး. ယတချုးဘၣ်ဒံးဘၣ်တၢ်နးတၢ်ဖှီၣ်ဒီး ယဟးဖျိးကျဲလီၤ. မ့မ့ၢ်ခဲကနံၣ်အံၤ ယတိၢ်န့ၢ်ဖံးဃာ်နကလုၢ်ကထါလီၤ. နမ့ၢ်တၢ်ဂ့ၤ, ဒီးနမၤတၢ်ဂ့ၤတၢ်လီၤ. သိၣ်လိယၤလၢနတၢ်မၤလိာ်န့ၣ်တက့ၢ်. အအံၤမ့ၢ်ဝဲဒၣ်စီၤဒၤဝံး ဖဲဘၣ်ကွၢ်ဆၢၣ်မဲာ်ဒီး တၢ်လၢစီၤဒၤဝံးနာ်က့ အဝဲအတၢ်အိၣ်မူဖိဒ်ဟိးစဲး လဲၤဖျီၣ်ပၠ့ၤဘၣ်ဝဲဒၣ်စီၤပၤစိၤတမ့ၢ်ပှၤအဆ့ၣ်နဲ ဒီးတကးဒံးဘၣ် စီၤပၤဟ့ၣ်အီၤအဖိမုၣ်ဖိ, ဒီးဟ့ၣ်အီၤအီၣ်ဘၣ်တၢ်ဒီးစီၤပၤ, ဒီးအဝဲဒၣ်န့ၣ် ဖဲစီၤပၤစးနၢ်ဟူဝဲဒၣ် စီၤစီလူးမၤသံပှၤလၢအကထိစီၤဒၤဝံးလၢအကလးဖဲန့ၣ်သးက့ၤအီၤ, ဘၣ်ဆၣ်အဝဲဒၣ်ဆိကမိၣ်လၢတၢ်မနုၤလဲၣ်, အဝဲမၤကမၣ်တၢ်အဃိသတးန့ၣ် ဖဲထံၣ်စီၤပၤလူၤဃုမၤသံအီၤ ကူတဲာ်ဝဲဒၣ်အဆ့ကၤဖိတစဲး ဒီးတဲဝဲဒၣ်ဒ်လဲၣ်, ကစၢ်စီၤပၤဧၢ, နတၢ်ထံၣ်ယၤကမၣ်, ယသကူးအၢပူၤနၤနီတဘျီဒီး ယကမၤသံနၤဒီးယကထီၣ်နလီၢ်ဘၣ်. ဖဲန့ၣ်စီၤစီလူးပီၢ်ယၢ်လီၤသး, ဘၣ်ဆၣ်ဖဲန့ၣ်မၤသံပှၤ 85 ဂၤလၢအမဲာ်ဒၣ် ပှၤတၢ်ဒဲးဘးတအိၣ်လံ. ဘၣ်ဆၣ်လၢခံစီၤဒၤဝံး အဝဲဒၣ်အိၣ်ခူသူၣ်စီၤစီလူးဟးလူၤဃုမၤသံ, ဖဲန့ၣ်မးစီၤဒၤဝံးသ့ၣ်ညါဒၣ် တမ့ၢ်လၢစီၤစီလူးထံၣ်ကမၣ်ယၤဘၣ်. မ့မ့ၢ်တခီအသးကမၤသံယၤနီၢ်ကီၢ်လီၤ. အဃိလၢခံန့ၣ် အဝဲဒၣ်အးလီၤသးလၢကစၢ်အစုပူၤ လၢလၢဆ့ဆ့အဃိတၢ်လၢ ယဘၣ်တၢ်နးတၢ်ဖှီၣ်န့ၣ်ဂ့ၤ, လၢယကအးလီၤသးလၢကစၢ်အစုပူၤလၢယကမၤလိတၢ်စ့ၢ်ကီးန့ၣ်လီၤ. အဃိန့ၣ် 71, 119, 71, 72 န့ၣ်တဲဒၣ်မနုၤလဲၣ်, ယကမၤလိတၢ်မၤလိလၢကစၢ်ယွၤအအိၣ်လီၤ. 71 န့ၣ်တဲဝဲဒၣ်ဒ်လဲၣ်, ယဘၣ်တၢ်နးတၢ်ဖှီၣ်ဂ့ၤဝဲလၢယဂီၢ်, လၢယကမၤလိနတၢ်မၤလိာ်အဂ့ၢ်လီၤ. တနံၤအံၤဝဲပထံၣ်ဒံးကစီဒီဧါ. လၢပကမၤလိတၢ်လၢကစၢ်ယွၤအအိၣ်န့ၣ် မ့ၢ်ပထံၣ်ကစီဒီဧါ. အဃိန့ၣ် လံာ်ဧ့ၤဘြံၤ သိၣ်လိပှၤလဲၣ်, သးလီၤဘှံးလၢနဘၣ်ကွၢ်ဆၢၣ်မဲာ်တၢ်တဂ့ၤ, သးလီၤဘှံးလၢနဘၣ်လဲၤခီဖျိတၢ်တဂ့ၤ. ဧ့ၤဘြံၤ 12 အဆၢဖိ 5 ဒီး 6, လံာ်ဧ့ၤဘြံၤ 12 အဆၢဖိ 5 ဒီး 6 န့ၣ် သိၣ်လိပဝဲသ့ၣ်တဖၣ် လၢပဘၣ်တအိၣ်ဒီးတၢ်သးလီၤဘှံးတဂ့ၤ. အဂ့ၢ်ဒ်လဲၣ်, နကစၢ်ယွၤလၢသိၣ်နၤန့ၣ် တမ့ၢ်လၢတအဲၣ်နၤဒီးသိၣ်နၤဘၣ်. ဒ်သိးအဝဲအိၣ်ဒီးတၢ်တိာ်လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. လံာ်ဧ့ၤဘြံၤ 12 အဆၢဖိ 5 ဒီး 6 န့ၣ်တဲဒၣ်, လံာ်ဧ့ၤဘြံၤအဆၢဒိၣ် 12 ဖဲပကထံၣ်ဘၣ်ဝဲဒၣ် လၢ 5 ဒီး 6 န့ၣ်တဲဒၣ်ဒ်လဲၣ်, ဒီးသုသးပ့ၤနီၣ်လံ တၢ်သဆၣ်ထီၣ်သုခံ လၢအကတိၤတၢ်ဒီးသုဒ်ဖိခွါတဖၣ်အသိးလံ. ယဖိခွါဧၢ, သုတပာ်ကလီကလီကစၢ်အတၢ်သိၣ်တၢ်သီတဂ့ၤ, ဒီးတုၤအသိၣ်ဃီၣ်နၤ, ဒီးမ်နသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ကစၢ်သိၣ်က့ၤသီက့ၤပှၤလၢအအဲၣ်, ဒီးဖျ့ကယဲၢ်အဖိခွါလၢအတူၢ်လိာ်ကိးဂၤဒဲးလီၤ. အအံၤလံာ်စီဆှံ ကစၢ်ယွၤဖျ့ပှၤ, အဃိပတံၤသးဒုးထံစီတဲဝဲဒၣ်ထီဘိလီၤ. ဖဲသးမိၢ်တီၢ်ဃာ်သးန့ၣ် သးဆိၣ်ထဲသးမိၢ်တီၢ်သးကဆါဖိသးအိၣ်ယံၤဒီး, အိၣ်ယံၤဒီးလံဘၣ်ဒီးတၢ်မနုၤလဲၣ်, နီၢ်ဖျ့စီလံာ်ဆါလံလီၤ. လၢခံသးသ့ၣ်ညါ, သးမိၢ်မ့ၢ်တီၢ်သးန့ၣ် သးကဘၣ်ဘူးက့ၤဒီးကစၢ်ယွၤ, သးကဘၣ်ဘူးက့ၤဒီးသးမိၢ်လီၤ. တၢ်န့ၣ်လဲၤအိၣ်လၢဒိးယံၤကစၢ်, အဃိန့ၣ် ကစၢ်ယွၤဖျ့ပှၤအံၤ တမ့ၢ်လၢပကယံၤဒီးအဂီၢ်ဘၣ်, တမ့ၢ်လၢကွၢ်ပှၤတလိၤအဂီၢ်ဘၣ်, မ့ၢ်လၢပကဘူးထီၣ်, ဘူးထီၣ်ဒီးအီၤအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ် ကစၢ်ယွၤသိၣ်ပှၤအံၣ်စရ့လးဖိန့ၣ်, တမ့ၢ်လၢအဝဲဒၣ်တအိၣ်ဒီးအတၢ်စံးဆၢအဃိအဝဲဒၣ်သိၣ်ဘၣ်, ဒ်သိးမၤလဲၤခီဖျိဝဲဒၣ်မၤရၤအလီၢ်, ပမ့ၢ်ကွၢ်ဖဲ 2 မိၤၡ့အဆၢဒိၣ် 15 အဆၢဖိ 25 န့ၣ် ပှၤအံၣ်စရ့လးဖိသ့ၣ်တဖၣ်လဲၤတၢ်, ဒီးဖဲန့ၣ်ဘၣ်ကွၢ်ဆၢၣ်မဲာ်ဒီးထံခးလၢမတၤမးအိၣ်တန့ၢ်ဘၣ်. 2 မိၤၡ့ 15 အဆၢဖိ 25 န့ၣ်, ဖဲန့ၣ်ပှၤဂီၢ်မုၢ်သ့ၣ်တဖၣ်ကိးတသရီဒီးအံၤ, ပကထံၣ်ဘၣ်တၢ်မနုၤလဲၣ်, အန့ၣ် ပကထံၣ်ဘၣ်ဒီးဖဲပှၤဂီၢ်မုၢ်သ့ၣ်တဖၣ်ကိးတသရီဒီးကဒီး, လၢထံခးဟိဖိထံတန့ၢ်ဘၣ်, အဝဲသ့ၣ်တဖၣ်ပာ်ဒ့ၣ်ပာ်ကမၣ်ကစၢ်ယွၤ, သးဒိၣ်ဝဲဒၣ်စီၤမိၤၡ့, ဖဲန့ၣ်န့ၣ် ပကထံၣ်ဘၣ်ဒၣ် စီၤမိၤၡ့ လၢထံခးအံၤအဃိန့ၣ် ကွၢ်ထီၣ်ဆူကစၢ်ယွၤလီၤ. တနံၤညါအံၤတၢ်အိၣ်မူခးအဃိ, တၢ်လဲၤခီဖျိခးအဃိ ကစၢ်ယွၤဘၣ်အသးလၢ ပကကွၢ်ထီၣ်တၢ်လၢကစၢ်ယွၤအအိၣ်လီၤ. အဃိန့ၣ် 2 မိၤၡ့အဆၢဒိၣ် 15 အဆၢဖိ 25 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ်, ဒီးစီၤမိၤၡ့ ကိးထီၣ်ယွၤ, ဒီးယွၤဒုးနဲၣ်အီၤလၢသ့ၣ်တထံလီၤ. တယံၤဘၣ်န့ၣ်, သ့ၣ်လၢကမၤဘျါက့ၤထံတယံၤဘၣ်. အရေးကြီးတာ သ့ၣ်အိၣ်ဝဲဒၣ်အါမး, နတသ့ၣ်ညါလၢပျဲၢ်တခိၣ်သ့ၣ်လၢအမၤဘျါထံဘၣ်အဆၢကတီၢ်န့ၣ်, ကစၢ်ယွၤဘၣ်သးလၢနကကိးထီၣ်အီၤ, လၢသ့ၣ်ဖဲလဲၣ်တထံလဲၣ်န့ၣ် မၤဘျါက့ၤထံသ့န့ၣ် ကစၢ်ယွၤသ့ၣ်ညါဝဲ, သးအိၣ်အါမး, လၢစးကစၢ်ယွၤကဒုးနဲၣ်နၤ တၢ်အဘၣ်တခါ, ဒီးပကထံၣ်ဘၣ်ဒၣ် သ့ၣ်တထံလၢအအိၣ်တယံၤဘၣ်အံၤန့ၣ် လိၣ်ဒၣ်နကကိးထီၣ်ကစၢ်ယွၤ လၢအဝဲဒၣ်ကဒုးနဲၣ်နၤလီၤ. ကစၢ်ယွၤဒ်တယံၤဒီးနၤနီတဘျီဘၣ်, ဒီးတပာ်စ့ၢ်ကီးတၢ်စံးဆၢယံာ်ယံာ်ဘၣ်, အိၣ်ဒၣ်ဘူးဘူးဖိလီၤ. ဘၣ်ဆၣ်နမ့ၢ်တကွၢ်ဝဲဒၣ်ကစၢ်ယွၤဒီး နမ့ၢ်ကွၢ်ထံခါဒ်အိၣ်သၢ, အိၣ်ဖဲန့ၣ်တသီလၢ်အသိး, ဘၣ်ဆၣ်ပှၤလၢအကွၢ်ထီၣ်တၢ်လၢကစၢ်ယွၤအအိၣ်ဒ် တဲဒၣ် ကစၢ်ယွၤဒုးနဲၣ်အီၤတၢ်မနုၤလဲၣ်, သ့ၣ်တထံၣ်, ဒီးတ့ၢ်လီၤလၢထံကျါ, ထံဘျါက့ၤဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပှၤကူၣ်ဘၣ်ကူၣ်သ့တနီၤတဲအန့ၣ်မ့ၢ်ဒၣ်ယံာ်နၢ်လီၤ. အဃိပှၤတနီၤလဲၤခူၣ်ဝဲဒၣ်ယံာ်နၢ်ဖဲန့ၣ်ဒီး ယံာ်နၢ်ထွဲစဲဃဲၤလီၤ. အဃိတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး မ့ၢ်တၢ်တခါလၢပဘၣ်မၤလိစ့ၢ်ကီးတၢ် လၢထံခးအလီၢ်အံၤ အကပၤန့ၣ် တၢ်စံးဆၢအိၣ်လီၤ. အရေးကြီးလၢတၢ်စံးဆၢတခါအံၤ နကသ့ၣ်ညါအဂီၢ် ကဘၣ်ကစၢ်ယွၤကဘၣ်ဒုးနဲၣ်နၤသ့ဖဲလဲၣ်တထံၣ်လဲၣ်န့ၣ် နကဘၣ်ကိးထီၣ်ကစၢ်ယွၤလၢထံခးအံၤအဃိစ့ၢ်ကီးန့ၣ်လီၤ. အဃိန့ၣ် ကစၢ်ယွၤတအိၣ်ယံၤဘၣ်. လၢတၢ်ကီတၢ်ခဲအဆၢကတီၢ်စ့ၢ်ကီး ပမ့ၢ်ကွၢ်လံာ်တၢ်လီၣ်ဖျါအဆၢဒိၣ် 3 အဆၢဖိ 19, 20 န့ၣ် အဝဲဒၣ်သးကဟဲအိၣ်ဝဲဒၣ်လၢနအိၣ်အီၤ, သးကဟဲရ့ဒီးနၤ လၢတၢ်ကီတၢ်ခဲအဆၢကတီၢ်ဒ်အံၤအဆၢကတီၢ်န့ၣ် တမ့ၢ်ထဲအဝဲဒၣ်ကဒုးနဲၣ်နၤသ့ၣ်တထံၣ်ဘၣ်. မ့ၢ်တခီကဟဲအိၣ်ဒီးနၤလၢစီၢ်နီၤခိၣ်တဖျၢၣ်ဃီ, စီၢ်နီၤခိၣ်တဖျၢၣ်ဃီ ခီပညီန့ၣ် အီၣ်ဒ်သိးသိး, အိၣ်ဒ်သိးသိးန့ၣ် တၢ်လီၣ်ဖျါအဆၢဒိၣ် 3 အဆၢဖိ 19, 20 တဲလဲၣ်, ဖဲဒၣ်ပှၤလၢယအဲၣ်အီၤတဖၣ်န့ၣ် ယသိၣ်ဃီၣ်အီၤ, ဒီးယသိၣ်က့ၤသီက့ၤအီၤလီၤ. မၤသးဒ်န့ၣ်ဒီး ဂဲၤလိာ်ဒီးပီၢ်ယၢ်လီၤက့ၤနသးတက့ၢ်. တၢ်အရေးကြီးလၢကစၢ်ယွၤသးလီဖဲဖျါဝဲဒၣ်န့ၣ် ဂဲၤလိာ်လၢတၢ်ပီၢ်ယၢ်လီၤသးတက့ၢ်. ကွၢ်ကွၢ်, ယဆၢထၢၣ်လၢတြဲၤခီၣ်ထံး, ဒီးဒိတကျိာ်တၢ်လီၤ. ပှၤမ့ၢ်နၢ်ဟူယကလုၢ်ဒီးအိးထီၣ်တြဲၤတဂၤဂၤဒီး, ယကလဲၤနုာ်ဆူအအိၣ်, ဒီးအီၣ်ဃုာ်အီဃုာ်တၢ်ဒီးအီၤလၢဟါအီၤ, ဒီးကအီၣ်ဃုာ်အီဃုာ်ဒီးယၤလီၤ. ဘၣ်မနုၤအဃိသုဝဲဂီၤတၢ်အီၣ်လဲၣ်? သုဆိကမိၣ် သုဝဲလၢဟါတၢ်အီၣ်, တၢ်လၢဟါတၢ်အီၣ်န့ၣ်မ့ၢ်ဒၣ်တၢ်အီၣ်အဓိက, ပကထံၣ်ဘၣ်ဝဲဒၣ်ဖဲသုဝဲဒၣ်ဖဲန့ၣ်, အဂ့ၢ်ဒ်လဲၣ်, ပကထံၣ်ဘၣ်ဝဲဒၣ် ဟါန့ၣ် မုၢ်နၤခီလံမး, တၢ်ခံးလံမး, စီၤနအီၣ်တၢ်မံဒီးဘၣ်မနုၤလဲၣ်, နကမံလီၤသၢ, စီၤကစၢ်ယွၤဟဲအိၣ်ဒီးနၤလၢဟါ, အဃိသတးန့ၣ် အပျဲၢ်စီၤနီၢ်အံၣ်စီၤဒၣ်န့ၣ် ကစၢ်ယွၤဟဲအိၣ်သကိးလၢဟါခီ, အဃိန့ၣ် တနံၤအံၤပာ်သူၣ်ပာ်သး, မုၢ်ဆါခီအဆၢကတီၢ်နထံၣ်တၢ် မုၢ်နၤခီနထံၣ်တၢ်ဆၢကတီၢ်န့ၣ် ကစၢ်ယွၤတဲမနုၤလဲၣ်, အီၣ်ဒီးနၤတြဲၤ, ယကဟဲအီၣ်တၢ်ဒီးနၤ, ယကဟဲအိၣ်ဒီးနၤန့ၣ်လီၤ. အဃိအဝဲဒၣ်တအိၣ်ယံၤဒီးပှၤ, မ်ပမ့ၢ်တကနၣ်တဲ, ပှၤလၢအနၢ်ဟူယကလုၢ်ဒီးအိးထီၣ်တြဲၤ, ကပှၤတနၢ်ဟူအိၣ်, အဃိန့ၣ် တနံၤအံၤပှၤလၢတအိးထီၣ်တြဲၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. တနံၤအံၤ တဘၣ်မၤမးနတြဲၤတုၤဒၣ်လဲာ်လၢကစၢ်ခရံာ်အဂီၢ်, နကအိးထီၣ်တသ့တဂ့ၤ. မ့ၢ်တခီတနံၤအံၤ ကစၢ်ယွၤဒိတကျိာ်ဒၣ်တြဲၤကိးဆၢကိးကတီၢ်ဒဲး လၢကဟဲအိၣ်ဒီးပှၤန့ၣ်လီၤ. အဃိန့ၣ်တနံၤအံၤ မ့ၢ်ဒၣ်တၢ်အၢၣ်လီၤအီလီၤန့ၣ်လီၤ. အဃိန့ၣ် တၢ်ခဲလၢာ်မၤဟုၣ်သးလၢတၢ်ဂ့ၤဒုး စီၤပီလူးအဝဲဒၣ်သိၣ်လိပှၤလၢလံာ်စီဆှံအါကျဲအါဘိ လၢကစၢ်ယွၤအတၢ်မၤကွၢ်အံၤန့ၣ်လီၤ. တၢတဆၢန့ၣ် ရိမ့ၤ 8:28, ရိမ့ၤ 8:28 သိၣ်လိပဝဲသ့ၣ်တဖၣ်ဒ်လဲၣ်. ပမ့ၢ်ထံၣ်ဒီးပကဖးသကိး လၢတၢ်ဟံးန့ၢ်ကစၢ်ယွၤအတၢ်အၢၣ်လီၤအီလီၤ လၢကစၢ်ယွၤအဖိမုၣ်ဖိခွါလၢအၢၣ်လီၤတူၢ်လိာ်ကစၢ်ယွၤသ့ၣ်တဖၣ်အံၤအဂီၢ်န့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤဒ်လဲၣ်န့ၣ် ပမ့ၢ်ထံၣ် ပကဟံးန့ၢ်ဒီးဖးသကိး ရိမ့ၤ 8:28 တဲလဲၣ်, ဒီးပသ့ၣ်ညါ လၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤဒ်တၢ်ကူၣ်ပာ်အသိးတဖၣ်န့ၣ်, တၢ်ခဲလၢာ်မၤဟုၣ်အသးလၢတၢ်ဂ့ၤအဂ့ၢ်လၢအဂီၢ်လီၤ. တၢ်ဂ့ၤဒီးမၤတမံၤ တၢ်ဂ့ၤအဂ့ၢ် ဖြစ်သမျှအရာက ဘုရားအဆိုးထက် အကောင်းဖြစ်အောင် ကစၢ်ယွၤမၤန့ၢ်အီၤန့ၣ်လီၤ. ဒီးတကးဒံးဘၣ် 1 ကရံၣ်သူး 10 အဆၢဖိ 13 အံၤစ့ၢ်ကီး ပရူးတၢ်ထီဘိလီၤ. တဲဝဲဒၣ်ဒ်လဲၣ်, 1 ကရံၣ်သူး 10 အဆၢဖိ 13 တဲလဲၣ်, တမ့ၢ်ဘၣ်သုဘၣ်တၢ်လ့ပစီ လၢအတဘၣ်ဒံးဘၣ်ပှၤကညီဘၣ်. ဒီးယွၤမၤဝဲကလံၤသီတသးဒီး တၢ်လ့ပစီလၢအစူၢ်ကဲၤဆိး လၢသုဒိးတကဲဘၣ်န့ၣ် တဒုးဒိးဘၣ်သုဘၣ်. မ့မ့ၢ်လၢတၢ်လ့ပစီအပူၤ ကမၤထီၣ်ကျဲ ဒ်သိးသုကပူၤဖျဲးလၢအီၤလီၤ. တနံၤညါအံၤ တၢ်လ့ပစီသ့ၣ်တဖၣ်တဘၣ်ဆိကမိၣ်လၢကျဲကတၢၢ်တဂ့ၤ, လၢတၢ်လ့ပစီအပူၤန့ၣ် ကစၢ်ယွၤကတဲာ်ကတီၤဃာ်ကျဲ လၢပှၤလၢအသန့ၤသးလၢအဂီၢ်ခဲလၢာ်ခဲဆ့န့ၣ်လီၤ. ယံးရမံယၤ 29 အဆၢဖိ 11, တနံၤညါအံၤန့ၣ် လၢလံာ်စီဆှံလီၢ်လံၤပူၤစ့ၢ်ကီး ကစၢ်ယွၤအိၣ်ဒီးတၢ်အၢၣ်လီၤစ့ၢ်ကီးန့ၣ်လီၤ. ယံးရမံယၤ 29 အဆၢဖိ 11 ဒ်လဲၣ်, အဂ့ၢ်ဒ်အံၤ, ယအိၣ်ဒီးတၢ်ကူၣ်လၢသုဂီၢ်လီၤ. တၢ်ကူၣ်ဘၣ်ဃးဒီးတၢ်အၢတမ့ၢ်ဘၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဒ်သိးကဟ့ၣ်သုလၢကတၢၢ်အိၣ်ဒီးတၢ်မုၢ်လၢ်လီၤ. တနံၤညါအံၤန့ၣ် ကစၢ်ယွၤအိၣ်ဒီးတၢ်ကူၣ်ခဲလၢာ်လၢအဖိအလံၤလၢအအဲၣ်ဝဲသ့ၣ်တဖၣ်အဂီၢ်, တမ့ၢ်တၢ်ကူၣ်လၢအမ့ၢ်တၢ်အၢဘၣ်, တၢ်ဃူတၢ်ဖိး, ဒီးတဲဝဲဒၣ်ဒ်လဲၣ်, လၢအကတၢၢ် အိၣ်ဒီးတၢ်မုၢ်လၢ်လီၤ. ပှၤကညီတနီၤနီၤအကျဲဒ်သိးကိရံယါကါန့ၣ် နကွၢ်ကွၢ်ဘျီအဖၠါၡိ, အဘျီအခီပညီတအိၣ်တၢ်ဒိၣ်, ဘၣ်ဆၣ်ကစၢ်ယွၤတဲမ့ၢ် လဲၤန့ၢ်ပှၤတၢ်လၢအကတၢၢ်န့ၣ်အိၣ်ဒီးတၢ်မနုၤလဲၣ်, မျှော်လင့်ခြင်းအပြည့်နဲ့ ဘုရားက ပြင်ဆင်ထားပေးပြီးသားဖြစ်တယ်. ဒီးတကးဒံးဘၣ် ယၡါယၤ 38 အဆၢဖိ 17 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. လၢတၢ်မၤကွၢ်သ့ၣ်တဖၣ်အံၤအဃိန့ၣ် ပတၢ်အိၣ်မူကထီထီၣ်ဒီးတၢ်လဲၤဒီးကစၢ်ယွၤန့ၣ်လီၤ. ယၡါယၤ 38 အဆၢဖိ 17 မ့ၢ်တံၤပကဖးသကိး, ကွၢ်ကွၢ်, ယတၢ်ကိၢ်တၢ်ဂီၤန့ၣ် ကဲထီၣ်တၢ်မုာ်တၢ်ပၢၤ, ဒီးနအဲၣ်ယၤ, ဒီးမၤပူၤဖျဲးယသးလၢတၢ်ဟးဂီၤအပူၤ, နကွံာ်တ့ၢ်ကွံာ်ယတၢ်ဒဲးဘးခဲလၢာ် လၢနကျၢဃံလီၤ. လၢတၢ်ကီတခါအံၤအဃိ ပသန့ၤသးလၢကစၢ်ယွၤ, လၢပသန့ၤသးလၢကစၢ်ယွၤအဃိတၢ်မနုၤလဲၣ်, အဝဲကွံာ်တ့ၢ်ကွံာ်တၢ်မနုၤလဲၣ်, တၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်ခဲဆ့လၢအကျၢဃံအခီပညီ လဲၤကိးတလဲၤကွၢ်ဝဲဒီး ဒုးထီထီၣ်ပဝဲသ့ၣ်တဖၣ်ပတၢ်အိၣ်မူန့ၣ်လီၤ. အဃိန့ၣ် ခံကရံၣ်သူး အဆၢဒိၣ် 4 အဆၢဖိ 8 ပမ့ၢ်ဖးဝဲဒၣ် ပကထံၣ်ဘၣ်ဝဲဒၣ် ကစၢ်ယွၤအိၣ်ဒီး စီၤပီလူးအိၣ်ဒီးတၢ်နာ်အဂၢၢ်ကျၢၤလၢတၢ်မၤအသးခဲလၢာ် အဖီခိၣ်လၢကစၢ်ယွၤအိၣ်ဒီးတၢ်စံးဆၢ လၢအဖိလၢအအဲၣ်အီၤသ့ၣ်တဖၣ်အဂီၢ်ခဲလၢာ်ခဲဆ့န့ၣ်လီၤ. ခံကရံၣ်သူး အဆၢဒိၣ် 4 အဆၢဖိ 8 ဒီးဆူညါန့ၣ် ပမ့ၢ်ကွၢ်ဝဲဒၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ပမ့ၢ်ထံၣ်ပကဖးသကိး, တၢ်မၤတံာ်တာ်ပှၤလၢတၢ်ကိးမံၤဒဲးလီၤ. တၢ်ကိးမံၤဒဲးန့ၣ် တၢ်မၤတံာ်တာ်အိၣ်ဒၣ်, ဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ် ပကူၣ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. စဲးဖါ တၢ်မၤအၢမၤနးပှၤဘၣ်ဆၣ်ဒီး တၢ်တလဲၤသဒၣ်ဘၣ်ပှၤဘၣ်. တၢ်မၤလီၤဃံၤပှၤဘၣ်ဆၣ်ဒီး ပတဟးဂီၤဘၣ်. ဟဲလံ, ပစိာ်ယ့ၣ်ၡူး အတၢ်ဒိးသံအသးလၢပနီၢ်ခိ တဘိယူၢ်ဃီ အရေးကြီးနော်. ပစိာ်ယ့ၣ်ၡူး အတၢ်ဒိးသံအသး လၢပနီၢ်ခိတဘိယူၢ်ဃီ, ဒ်သိးယ့ၣ်ၡူးအတၢ်မူ ကအိၣ်ဖျါထီၣ်စ့ၢ်ကီး လၢပနီၢ်ခိလီၤ. တနံၤအံၤ တၢ်အရ့ဒိၣ်ကတၢၢ်မ့ၢ်ဝဲဒၣ် ကစၢ်ခရံာ်အိၣ်ဖျါထီၣ်လၢနတၢ်ကွၢ်ဆၢၣ်မဲာ်အပူၤလံဧါ. အဂ့ၢ်ဒ်အံၤ, ပှၤလၢအမူပဝဲဒၣ်အံၤ, ပဘၣ်တၢ်ဟ့ၣ်လီၤပှၤဆူတၢ်သံ လၢယ့ၣ်ၡူးအဃိတဘိယူၢ်ဃီ, ဒ်သိးယ့ၣ်ၡူးအတၢ်မူ ကအိၣ်ဖျါထီၣ်လၢပဖံးပညၣ်လၢအသံသဲအံၤအပူၤလီၤ. တနံၤညါအံၤမူမ့ၢ်ဂ့ၤ သံမ့ၢ်ဂ့ၤ, မ့ၢ်ဒၣ်လၢကစၢ်ယွၤမူဝဲအဃိလီၤ. အဃိန့ၣ် ပမ့ၢ်စးဖးတုၤလၢ 18 န့ၣ်, ကမ့ၢ်ဒၣ်တၢ်တမံၤဃီလီၤ. ပကွၢ်ခွါ 16 မၤသးဒ်န့ၣ်ဒီး, ပတလီၤဘှံးဘၣ်, ပနီၢ်လၢခိအံၤမ့ၢ်ဟးဂီၤဘၣ်ဆၣ်ဒီး, ပနီၢ်လၢညါန့ၣ် ဘၣ်တၢ်မၤဂ့ၤထီၣ်အီၤတနံၤဘၣ်တနံၤလီၤ. အဂ့ၢ်ဒ်အံၤ, တၢ်နးတၢ်ဖှီၣ်ဘၣ်ပှၤဘီတလီၢ် လၢအအိၣ်တစိၢ်ဖိအံၤ, တဲဝဲဒၣ်ဒ်လဲၣ်, တၢ်နးတၢ်ဖှီၣ်ဘၣ်ပှၤဖးအံၤကံဧါ, တစိၢ်ဖိလီၤ. ဘီတလီၢ်တစိၢ်ဖိအံၤန့ၣ် မၤန့ၢ်ပှၤလၢ တၢ်လၤတၢ်ကပီၤအထူအယိာ် လၢအအါန့ၢ်ဃၢန့ၢ်ဒိၣ်ဒိၣ်ကလဲာ်တက့ၢ်လီၤ. တနံၤအံၤလၢတၢ်ကွၢ်ဆၢၣ်မဲာ်အဃိ ပသးမ့ၢ်တီ, ပမၤန့ၢ်တၢ်တီတၢ်လိၤခိၣ်သလုး, လၢတၢ်ကွၢ်ဆၢၣ်မဲာ်အဃိ မ့ၢ်ပှၤလၢအိၣ်ဒီးတၢ်သးခုခိၣ်သလုးလၢမ့ၢ်ဒၣ် တၢ်သးဖှံခိၣ်သလုးသ့ၣ်တဖၣ်အိၣ်ဝဲဒၣ်, ဒီးလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဃိန့ၣ် ပမ့ၢ်ဂဲၤဆၢထၢၣ်ဂၢၢ်ကျၢၤကျၢၤန့ၣ် ကစၢ်ယွၤကတဲာ်ကတီၤန့ၢ်ပှၤ တၢ်လၤကပီၤသ့ၣ်တဖၣ်အိၣ်ဝဲဒၣ်လၢပှၤကိးဂၤဒဲးအဂီၢ်န့ၣ်လီၤ. အဃိန့ၣ် တဲဝဲဒၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်ဒၣ်တၢ်တစိၢ်ဖိ, ဒီးမ့ၢ်တၢ်ဘီတလီၢ်လီၤ. ပှၤလၢအသန့ၤသးလၢကစၢ်ယွၤအဂီၢ်ခဲလၢာ်ဒ် မ့ၢ်တၢ်မၤနၢၤဝဲဒၣ်တၢ်ခဲလၢာ်အံၤဃုာ်ဒီးခရံာ်သ့န့ၣ်လီၤ. အဃိန့ၣ် အဂ့ၢ်ဒ်အံၤ, ပတကွၢ်ဘၣ်တၢ်လၢအအိၣ်ဖျါဘၣ်, မ့ၢ်တၢ်လၢအတအိၣ်ဖျါဘၣ်လီၤ. အဂ့ၢ်ဒ်အံၤ, တၢ်လၢအအိၣ်ဖျါန့ၣ် အိၣ်တစိၢ်ဖိလီၤ. မ့မ့ၢ်တၢ်လၢအတအိၣ်ဖျါန့ၣ် အိၣ်ဝဲလီၤထူလီၤယိာ်လီၤ. အဃိန့ၣ် တနံၤညါအံၤ ပမၤပှၤကညီတၢ်မၤ, ပှၤကညီမၤလၤကပီၤပှၤမ့ၢ်တၢ်လၢအအိၣ်ဖျါလီၤ. ကစၢ်ယွၤအတၢ်မၤ အဝဲဒၣ်ကတဲာ်ကတီၤန့ၢ်ပှၤတၢ်လၢ ပတထံၣ်အီၤသ့ၣ်တဖၣ်ဒၣ်လဲာ် အါအါဂီၢ်ဂီၢ်လၢတနံၤညါအံၤ ခီဖျိတၢ်နာ်အဃိန့ၣ် ကစၢ်ကမၤလၢထီၣ်ပှဲၤထီၣ်န့ၣ်န့ၣ်လီၤ. မ့ၢ်သုပာ်သူၣ်ပာ်သး ဖဲတၢ်အိၣ်ဖှိၣ်ကဲထီၣ်သီသီအခါန့ၣ် ပတံၤသရၣ်စ့န့ၣ် ဘါထုကဖၣ်ယံာ်ထီၣ်ယံာ်ထီၣ်ဘျီ ယံာ်လီၤပနံၤဘၣ်က့ၤ ကစၢ်ယွၤဧၢ ပသးလီၤဖဲန့ၣ်အခါ telephone တဖျၢၣ်လီၤ, ဖဲန့ၣ်အခါအခ့ telephone တဖျၢၣ်ကါတခိၣ်လီၤ. တၢ်ဖဲန့ၣ်အခါ telephone အိၣ်ပတုၤလၢအကလီၢ် 40 န့ၣ် ကၠိ phone ဘၣ်ဆၣ်ဘါဘါဘါဘျီ အဝဲဘါဘါဘါ ကစၢ်ယွၤစံးဆၢအီၤ အဒိးန့ၢ်ဝဲဒၣ် telephone အဃိန့ၣ် တနံၤညါအံၤ ပှၤလၢအအိၣ်ဒီးတၢ်နာ်န့ၣ် ထံၣ်မှံတၢ်ဖံးသး ကစၢ်ယွၤကတဲာ်ကတီၤဃာ်တၢ်န့ၣ် အဝဲမ့ၢ်တပျၢၢ်ဘၣ်ဒံးဝဲဒၣ်ဘၣ်ဆၣ် ကစၢ်ယွၤကတဲာ်ကတီၤန့ၢ်ဝဲဒၣ်လၢလၢပှဲၤပှဲၤလံန့ၣ် တနံၤညါအံၤ တမ့ၢ်လၢတၢ်လၢပထံၣ်မးပနာ်ဘၣ်. လၢပတထံၣ်ပာ်သ့ၣ်တဖၣ်ဒၣ်လဲာ် ကစၢ်ယွၤကတဲာ်ကတီၤန့ၢ်ပှၤဒၣ်သ့န့ၣ်လီၤန့ၣ် တနံၤညါအံၤ စီၤပီလူးသိၣ်လိပှၤန့ၣ်လီၤ. အဃိန့ၣ် ဟးဒီးဆၢကတီၢ်နၣ်ရံၣ်အံၤ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်နဃ့ၢ်တပူၤ မၤစၢၤတနံၤညါအံၤလၢတၢ်သ့ၣ်တဖၣ်အံၤ ကစၢ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး လၢအိၣ်ဒီးတၢ်သိၣ်တၢ်သီသ့ၣ်တဖၣ်ကျၢၤကျၢၤ လၢပှၤလၢအအိၣ်လၢကစၢ်အပူၤအဂီၢ်ဒီး မၤနၢၤတၢ်ခဲလၢာ်အံၤသ့ ခီဖျိလၢခရံာ်န့ၣ်လီၤ. အဃိမ်ကစၢ်တၢ်လၢတၢ်ပှဲၤအံၤ ကမူဒီးပဝဲသ့ၣ်တဖၣ် ပကလၢထီၣ်ပှဲၤထီၣ်ဃုာ်ဒီးပကစၢ်ခရံာ် ဒီးအိၣ်လၢပူၤဒီးမၤနၢၤဃုာ်တၢ်ဒီးအီၤကိးဂၤဒဲးန့ၣ် ဟးဒီးဆၢကတီၢ်မ့ၢ်မၤလိကစၢ်ကလုၢ်ကထါလီၤ. မ်ယွၤဒုးလၢထီၣ်ပှဲၤထီၣ်ကလုၢ်ကထါ လၢပဝဲသ့ၣ်ကိးဂၤဒဲးလၢနၢ်ဟူတၢ် ဒီးသးပ့ၤနီၣ်တဂ့ၤ, နၢ်ဟူဒီးတိၢ်န့ၢ်, တိၢ်န့ၢ်လီၤတၢ်ဘျဲၣ်, မူထွဲလၢပတၢ်မူတနံၤဘၣ်တနံၤန့ၣ်တက့ၢ်. တၢ်ဘျုးဒိၣ်မးလီၤ. တဟါညါအံၤ ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလီၤ. အဝဲဒၣ်သိၣ်လိပှၤ လၢကစၢ်ယွၤကလုၢ်ကထါ တဟါညါအံၤနာ်လၢ ပမ့တမံခ့န့ၣ် ပကနၢ်ပၢၢ်အီၤကိးဂၤဒဲးအီၤလီၤ, ပကနၢ်ဟူအီၤကိးဂၤဒဲးအီၤလီၤမ့ၢ်နီၤ. ဒီးလၢပနၢ်ဟူအီၤအဃိသတးန့ၣ်ဒီး ပကဘၣ်မူထွဲစ့ၢ်ကီးအီၤန့ၣ်လီၤ. အဝဲသိၣ်လိပှၤမ့ၢ်လီၤ. ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ခီဖျိလၢပနီၢ်ခိန့ၣ်မူအဃိသတးန့ၣ် ပသးပအဲၣ်ဒိးအီၣ်တၢ်တခါဝံၤတခါလီၤ. ဘၣ်ဆၣ်သနာ်က့ဒီး ပနီၢ်သးသံအီၤန့ၣ် ပတသ့ၣ်ညါလီၤပသးဘၣ်နီၤ. ပပာ်သူၣ်ပာ်သးထဲနီၢ်ခိ, ယတတဲပှၤဂၤ ယတဲလီၤယကစၢ်လီၤ. တနံၤတနံၤန့ၣ် ယအီၣ်မ့ၤ, ယတအီၣ်မ့ၤန့ၣ် ယဘၣ်အီၣ်သၢဘျီ, ယဘၣ်ယကဃဲၤလီၤ. ယမ့ၢ်အီၣ်ဘၣ်သၢဘျီဘၣ်န့ၣ်ဝံၤ ဒ်န့ၣ်စ့ၢ်မ့ၢ်ဝဲနီၤ, လၢသးအီၤန့ၣ် အီၣ်ပှဲၤဘျီလဲၣ် မၤတဆိကမိၣ်ဘၣ်. သးအီၤန့ၣ်သံအီၤန့ၣ် တပာ်သူၣ်ပာ်သးဘၣ်, ဆိကမိၣ်လီၤထဲကမူတခါလၢနီၢ်ခိလီၤ. အဃိသတးန့ၣ်ဒီး ကစၢ်ယွၤအကလုၢ်ကထါနီၤ မ့ၢ်တၢ်လၢအရ့ဒိၣ်လၢပကြၢးမၤလိန့ၢ်အီၤ ပကြၢးမူထွဲအီၤတိၢ်န့ၢ်အီၤန့ၣ် မ့ၢ်တၢ်လၢအကါဒိၣ်စဲဃဲၤလီၤ. ပစံးဘျုးဘၣ်ပသရၣ်ဒိၣ်ဒိၣ်နီၢ်မး လၢတဟါညါဟ့ၣ်ဆၢဟ့ၣ်ကတီၢ် လၢပဝဲဒၣ်သ့ၣ်တဖၣ်ဒီးမၤလိယုၢ်ပှၤ ဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒိၣ်နီၢ်မးန့ၣ်လီၤ. ပဆၢဂ့ၤအီၤလၢတၢ်အိၣ်မူဆူညါကပှဲၤဒီး တၢ်အိၣ်ဆူၣ်အိၣ်ချ့ကမူမၤဘၣ်ယွၤတၢ်သးခုကစီၣ်အါန့ၢ်ဒိၣ်န့ၢ်ဒံးအလီၢ်နီၤ မ့ၢ်ပတၢ်ဆၢဂ့ၤဘၣ်က့ၤအီၤစ့ၢ်ကီးန့ၣ်လီၤ. ဒီးလၢမုၢ်တဟါညါအံၤန့ၣ် တၢ်ဆိကတၢၢ်ဒ်ပစံးဘျုးက့ၤကစၢ်ယွၤလီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါ လဲၤအသးဂ့ၤဂ့ၤဘၣ်ဘၣ်တုၤလၢအကတၢၢ်န့ၣ် ပတဲဝဲဒၣ်သ့လီၤ. ဒီးပစံးဘျုးဘၣ်ယွၤအပှၤဂီၢ်မုၢ်ကိးဂၤဒဲး ပမိၢ်ပပၢ်ဒီးပဝဲၢ်သရၣ်သမါ အိၣ်လၢလီၢ်ယံၤလီၢ်ဘူး လၢထံချၢကီၢ်ချၢမ့ၢ်ဂ့ၤ, အိၣ်လၢသရိာ်ပူၤမ့ၢ်ဂ့ၤ ကိးဂၤဒဲးနီၤ လၢသုအဲၣ်ဘၣ်ကစၢ်ယွၤ ဒီးသုဆၢနၢ်ဟူဘၣ်ယွၤအကလုၢ်ကထါအဃိသတးဒီးသုဟဲ, ဒီးယနာ်လၢသုဟဲအဃိသတးန့ၣ်ဒီးယွၤအကလုၢ်ကထါန့ၣ် ကပှဲၤလၢသုပူၤလီၤ. ဒီးသုကမ့ၢ်ပှၤလၢအမၤနၢၤဟီၣ်ခိၣ် ခီဖျိလၢခရံာ်စ့ၢ်ကီးန့ၣ်လီၤ. ဆၢဂ့ၤဘၣ်သုကိးဂၤဒဲး မ်ယွၤအတၢ်ဆိၣ်ဂ့ၤ ထူးထီၣ်ဒိၣ်အါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူးထီၣ်န့ၣ်တက့ၢ်. ပစံးဘျုးဘၣ်ဆိစ့ၢ်ကီး ပပုၢ်ဒ့မုၣ်သရၣ်မုၣ်အဲၣ်ဖီ အဝဲဒၣ်ကဘါထုကဖၣ်န့ၢ်ပှၤခဲကိာ်လၢခံကတၢၢ်စ့ၢ်ကီးန့ၣ်လီၤ. ဒီးပစံးဘျုးက့ၤ ပသရၣ်လၢဖီၣ်န့ၢ်ပှၤစဲးဖီကဟၣ် ပပုၢ်မုၣ်လၢအဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒီးယွၤပှၤမုၣ်ကိးဂၤဒဲး ဒီးပဖိမုၣ်လၢဒ့န့ၢ်ပှၤတၢ်မ့ၢ်ဂ့ၤ, လၢတဟါညါအံၤလီၤ. မ်ကစၢ်ယွၤကဆိၣ်ဂ့ၤဘၣ်က့ၤသုကိးဂၤဒဲးတက့ၢ်. အခဲအံၤန့ၣ် ပကလဲၤဆူတၢ်ထုကဖၣ်အဆၢကတီၢ်န့ၣ်လီၤ. ပကသးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤဒီး ပပုၢ်ဒ့မုၣ်သရၣ်မုၣ်အဲၣ်ဖီကဘါထုကဖၣ်, ဝံၤဒီးပဆီၣ်ထွဲလၢဒိကနၣ်စၢ်ဧၢ, ဒီးပစံးဘျုးဆိစ့ၢ်ကီးပသရၣ်ဒိၣ်လၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် တဖၣ်ကွံာ်ယၤလၢဟီၣ်ခိၣ်လီၤ, ဒုးတီၤလီၤယၤ လၢယၤမဲာ်ညါ ပှၤဖျီကယဲၢ် ပဘါထုကဖၣ်, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ်တၢ်အဲၣ်ဘၣ်ကစၢ်ယွၤဧၢ, ပစံးဘျုးဘၣ်က့ၤနၤဒိၣ်မး, တနံၤအံၤနဆိၣ်ဂ့ၤပှၤ, နဟ့ၣ်ပှၤတၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤ, တဂၤလၢပလီၢ်ပကျဲပသနၢၣ်ဒၣ်ဝဲ, နစိာ်ဆှၢခီဖျိပှၤတဂၤဘၣ်တဂၤ, ပမူပလဲၤခီဖျိဘၣ်တံာ်တာ်, ပတနၢ်ဟူလီၤဘၣ်ပကစီၣ်အၢသီကိးဂီၤနီတဂၤဘၣ်အဃိ တၢ်ဘျုးဒိၣ်မးန့ၣ်လီၤ. လၢမုၢ်ခုၣ်လီၤအဆၢကတီၢ်ဒၣ်လဲာ် ကစၢ်ဟ့ၣ်ပှၤတၢ်ခွဲးတၢ်ယာ်, ကစၢ်ဟ့ၣ်ပှၤတၢ်ဆၢကတီၢ်, ကစၢ်ထုးဖှိၣ်ဃာ်ဖှိၣ်ပှၤလၢသရိာ်စီဆှံပူၤ, လၢပကဟဲဒီးမၤလိဘၣ်ယွၤကလုၢ်ကထါ, ခီဖျိလၢပပၢ်သရၣ်ဒိၣ် အတၢ်ဟံးစုနဲၣ်ကျဲသိၣ်လိန့ၢ်ယုာ်ပှၤအဃိ ကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဘၣ်ဆၣ်ဒီးတကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ဒ်နဆိၣ်ဂ့ၤပှၤ, ဒ်ပဃ့ဆိတ့ၢ်နၤအသိး, နဆိၣ်ဂ့ၤပှၤ နအိၣ်ပိာ်ပှၤ နပၢၤပှၤလၢပတၢ်မၤလိမၤဒိးတကတီၢ်ညါအံၤ, တၢ်ခဲလၢာ်ခဲဆ့ နကျၢၢ်ဘၢန့ၢ်က့ၤပှၤလၢတၢ်လၢတၢ်ပှဲၤ, ဝံၤဝဲဃံဃံလၤလၤအဃိ ကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဘၣ်ဆၣ်ဒီး ပဝဲယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး, တၢ်လၢပဟဲထံၣ်တ့ၢ်အီၤ, တၢ်လၢပနၢ်ဟူတ့ၢ်အီၤ, ခီဖျိလၢပပၢ်သရၣ်ဒိၣ်အတၢ်ဟ့ၣ်ခီဟ့ၣ်နီၤအံၤ, ကမ့ၢ်က့ၤတၢ်လၢမၤဂၢၢ်မၤကျၢၤက့ၤပတၢ်စူၢ်တၢ်နာ်, ဒ်ပနီၢ်ခိပက့ၢ်ပဂီၤဒိၣ်ထီၣ်အသိး, လၢနီၢ်သးတကပၤစ့ၢ်ကီး ပဝဲယွၤပှၤဂီၢ်မုၢ်သ့ၣ်တဖၣ်စ့ၢ်ကီး, တဂၤလၢပလီၢ်ပကျဲပသနၢၣ်ဝဲ ပကကျဲးစၢး, ဒီးကမ့ၢ်က့ၤတၢ်လၢမၤဂၢၢ်မၤကျၢၤက့ၤပတၢ်စူၢ်တၢ်နာ်လၢပသးသမူတၢ်လဲၤကျဲကသ့စ့ၢ်ကီး, ပလိၣ်နတၢ်မၤစၢၤန့ၣ်လီၤ. ပသးအိၣ်ဃ့သကွံာ်ညါတၢ်ဆူနအိၣ်, နမ့ၢ်ထံၣ်ပမၤကမၣ်ဘၣ်နၤလၢ မဲာ်ချံတၢ်ထံၣ်, သးတၢ်ဆိကမိၣ်, ပျ့ၤတၢ်စံးတၢ်ကတိၤ, ကီၢ်ခါဒၣ်လဲာ်န့ၣ်, နကတြူာ်ကွံာ်ပျၢ်ကွံာ်န့ၢ်ပတၢ်တူၢ်တၢ်မၤသ့ၣ်တဖၣ်လၢကစၢ်ခီၣ်ထံးမဲာ်ညါခဲလၢာ်, ကစၢ်ကတူၢ်လိာ်ဒီးဒိကနၣ်ပတၢ်ဃ့လၢဆၢကတီၢ်နၢ်ခဲတက့ၢ်. ပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤ, မူဒီးလဲၤတ့ၢ်တၢ်, အိၣ်ဒီးကံၢ်ဂီၤ, အိၣ်ဒီးပှၤမၤသကိးတၢ်, အိၣ်ဒီးဝဲၤကျိၤတကျိၤဘၣ်တကျိၤအဃိ တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးလၢကမူကလဲၤတၢ်ခါဆူမဲာ်ညါအဂီၢ်, မူဒါအိၣ်လၢတၢ်အိၣ်ဖှိၣ်ခိၣ်နၢ်, မူဒါအိၣ်လၢသရၣ်သမါ, မူဒါအိၣ်လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အစုပူၤလီၤ. ဘၣ်ဆၣ်ဒီး ကမူသကိးလဲၤသကိးမၤသကိးတၢ်လၢတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး, ကမၤသကိးတၢ်လၢသးတဖျၢၣ်ဃီလၢယွၤတၢ်မၤ, ဒီးပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤ, ဒ်ဒိၣ်တ့ၢ်လံလၢနီၢ်ခိအသိး, လၢနီၢ်သးစ့ၢ်ကီး, ကဒိၣ်ထီၣ်ထီထီၣ်ဘၣ်ခံမံၤခံထၢလၢာ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပပၢ်သရၣ်ဒိၣ်လီၤ. နဃုထၢနနာ်န့ၢ်အီၤ လၢကဘၣ်ဆၢထၢၣ်ဂၢၢ်ကျၢၤလၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤအသးကံၢ်ပူၤအသိး, ဒ်နဃုထၢနနာ်န့ၢ်အီၤအသိးန့ၣ် ပပၢ်သရၣ်ဒိၣ် မၤမူဒါဂ့ၤဒိၣ်မးလီၤ. မုၢ်ထါညါအံၤစ့ၢ်ကီး အတၢ်ဟ့ၣ်ခီဟ့ၣ်နီၤစ့ၢ်ကီးဂ့ၤဒိၣ်မးလီၤ. ဘၣ်ဆၣ်ဒီးကစၢ်ဧၢ, ဟ့ၣ်စိဟ့ၣ်ကမီၤဒံးအီၤ, ဟ့ၣ်ကူၣ်သ့ဖးဘၣ်ဒံးအီၤ, ဟ့ၣ်ဒံးအီၤနီၢ်ခိနီၢ်သးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လၢတၢ်ဖံးတၢ်မၤအဖီခိၣ်, လၢတၢ်စံးတၢ်ကတိၤအဖီခိၣ်, လၢတၢ်လဲၤတၢ်က့ၤအဖီခိၣ်, တၢ်ဘၣ်ထွဲတူၢ်လိာ်သးဒီးတၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲးအဖီခိၣ်, ကမ့ၢ်က့ၤတၢ်လၢဟဲစတြီၤန့ၢ်က့ၤပပၢ်သရၣ်ဒိၣ် သးတၢ်သူၣ်ခုသးခု, သးတၢ်သူၣ်မံသးမံအလၢပှဲၤခံမံၤခံထၢလၢာ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. မူသကိးလဲၤသကိးတၢ် တၢ်ဖံးတၢ်မၤအဖီခိၣ်တၢ်ဘၣ်ထွဲလီၤ. အဘူးကတၢၢ်လီၤ. ပပၢ်သရၣ်ဟ့ၣ်သါ ကစၢ်ကဆိၣ်ဂ့ၤအီၤဒီးဟံၣ်ဖိဃီဖိဒၣ်ဝဲစုာ်စုာ်, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပဝဲသရၣ်အံၤမူဒီးမၤမူဒါဂ့ၤဒိၣ်မးလီၤ. ကစၢ်ဧၢ, ဆိၣ်ဂ့ၤအီၤလၢအလီၢ်ကျဲသနာ်ဝဲ, မူသကိးလဲၤသကိးမၤသကိးတ့ၢ်လံတၢ်ထွဲဘၣ်ထွဲဘၣ်အသိး, လၢတၢ်အိၣ်မူတၢ်လဲၤခီဖျိခါဆူမဲာ်ညါအဖီခိၣ်စ့ၢ်ကီး, ဟ့ၣ်ဒံးအီၤနီၢ်ခိနီၢ်သးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤတက့ၢ်. တၢ်အိၣ်ဖှိၣ်က့ၢ်ဂီၤပှၤမၤသကိးတၢ်ကိးဂၤဒဲးတဂၤလၢအလီၢ်ကျဲသနာ်ဝဲ, ကစၢ်ဧၢ, အဝဲသ့ၣ်တဖၣ်စ့ၢ်ကီး လၢတၢ်ဖံးတၢ်မၤအဖီခိၣ် ကမၤသကိးတၢ်တၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး, တၢ်အိၣ်ဖှိၣ်ပှၤပၢၤကစၢ်တၢ်စုလီၢ်ခီၣ်ခိၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ထူၣ်မုၢ်ဘှၢ်လၢတၢ်အိၣ်ဖှိၣ်သူၣ်က့သးပှၢ်မ့ၢ်ဂ့ၤ, ဝဲၤကျိၤခိၣ်နၢ်ပှၤမၤသကိးတၢ်ကိးဂၤဒဲး ကပှဲၤဒီးနီၢ်ခိနီၢ်သးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်ဖံးတၢ်မၤအဖီခိၣ်ကအိၣ်ဒီးတၢ်သးဃူဃီၣ်လီၤပလိာ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ, ပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤ ကဘၣ်မူကဘၣ်လဲၤတၢ်ခါဆူမဲာ်ညါလီၤ. လၢဂံၢ်ဘါ, လၢတၢ်သ့ၣ်ညါ, လၢတၢ်စိတၢ်ကမီၤဒၣ်ဝဲလဲၤခီဖျိတသ့ဘၣ်. ကစၢ်ဧၢ, နကဟံးစုနဲၣ်ကျဲသိၣ်လိနဲၣ်ယုာ်ဘၣ်အီၤ, ဒီးကမ့ၢ်တၢ်အိၣ်ဖှိၣ်လၢဘၣ်ဆိၣ်ဂ့ၤဆိၣ်ဝါ, ဒီးကမူကလဲၤတၢ်လၢတၢ်ဘၣ်နသး, ဒီးပတၢ်အိၣ်ဖှိၣ်တဖှိၣ်အံၤ ဒ်ဘၣ်ဆိၣ်ဂ့ၤတ့ၢ်လံအသိး, ကဘၣ်ဆိၣ်ဂ့ၤဆိၣ်ဝါအါန့ၢ်ဒံးအလီၢ်အဆၢတဖၣ်အစးကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပထံၣ်မှံက့ၤပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်တနီၤလၢအိၣ်လၢသိကရၢၢ်ချၢသ့ၣ်တဖၣ်လီၤ. ပကလဲၤဒီးပကတဲအီၤတမ့ၢ်တီနံတၢ်လၢတၢ်ပှဲၤဘၣ်. ဘၣ်ဆၣ်သနာ်က့ကစၢ်ဧၢ, နကကတိၤကသွံတၢ်ဒီးအီၤ, နကမၤတၢ်လီၤလးလၢအဝဲသ့ၣ်အမဲာ်ညါ, မုၢ်တနံၤလၢပဝဲပှၤကညီပတဆိကမိၣ်ပတနၢ်ပၢၢ်အဆၢကတီၢ်န့ၣ်, လၢတၢ်ပီၢ်ယၢ်လီၤက့ၤသးအဖီခိၣ် ကမ့ၢ်က့ၤတၢ်တမံၤဃီ, ဒီးပှၤလၢဘၣ်ယွၤအဂီၢ်ထံကသ့အစ့ၢ်ကီး ပလိၣ်နတၢ်မၤအစိၤန့ၣ်လီၤ. တၢ်အိၣ်ဖှိၣ်ဖိလံၤပျီၢ်ဘီၣ်ဟံၣ်ဒူၣ်ဃီထၢကိးဒူၣ်ကိးထၢဒဲး လၢပှၤထံပှၤကီၢ်လၢပထံလီၢ်ကီၢ်ပူၤ တၢ်လုၢ်အီၣ်နီၢ်ခိသးသမူကျိၤကွာ်တဒူၣ်ဒီဒူၣ်တဂၤလၢအလီၢ်ကျဲသနၢၣ်ဒၣ်ဝဲ ကဘၣ်ဆိၣ်ဂ့ၤဆိၣ်ဝါလၢနစုတၢ်ဘၣ်ဘျုးကသ့အစ့ၢ်ကီး ပလိၣ်နတၢ်မၤအစိၤန့ၣ်လီၤ. ပသ့ၣ်ညါဘၣ်လၢဆၢကတီၢ်တၢ်အိၣ်သး ဒ်သိးအဆၢကတီၢ်ပှၤလၢဟဲအိၣ်ကဒုသ့ၣ်တဖၣ်လီၤ. ကစၢ်ကဆိၣ်ဂ့ၤဘၣ်အီၤ ကဘၣ်အိၣ်ယံၤဒီးဟံၣ်ဃီ ကဘၣ်အိၣ်ယံၤဒီးဒူသဝီ ကဘၣ်အိၣ်ယံၤဒီးတၢ်အိၣ်ဖှိၣ်လီၤ. ဘၣ်ဆၣ်သနာ်က့ ဒုးသူၣ်ခုသးခု ဒုးသူၣ်မံသးမံအီၤ အဝဲသ့ၣ်တဖၣ်စ့ၢ်ကီး မုၢ်တနံၤစ့ၢ်ကီး ကဒိးန့ၢ်ဘၣ်က့ၤတၢ်သူၣ်ခုသးခု တၢ်သူၣ်မံသးမံကသ့အစ့ၢ်ကီး ပလိၣ်နတၢ်မၤအစိၤန့ၣ်လီၤ. လၢပတၢ်ပာ်ဖှိၣ်ထီၣ်သး လၢတၢ်မၤလိသကိးယွၤအကလုၢ်ကထါ ဒ်သိးယၤဖီခိၣ်န့ၣ် ပထံၣ်ပသ့ၣ်ညါဘၣ်လၢ ပှၤလၢမၤလိသကိးယွၤအကလုၢ်ကထါဒီးပှၤလၢကလံၤကျါသ့ၣ်တဖၣ်အိၣ်လီၤ. လၢထံကီၢ်အါဘ့ၣ်အဖီခိၣ်လီၤ. ကစၢ်ကဆိၣ်ဂ့ၤအီၤ လၢပထံလီၢ်ကီၢ်ပူၤသ့ၣ်တဖၣ်စ့ၢ်ကီးအိၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တနံၤညါအံၤ တဟါမုၢ်ညါအံၤစ့ၢ်ကီး တၢ်ဆိၣ်ဂ့ၤတမံၤဃီကလီၤဘၣ်လၢအဝဲသ့ၣ်အလိၤထူထူတီတီ, ဒ်န့ၣ်အသိးလၢပဝဲယွၤအပှၤမုၣ်သ့ၣ်တဖၣ်စ့ၢ်ကီး ဖဲပာ်ဖှိၣ်ထီၣ်ပသးပစုလီၢ်ပခိၣ် ကစၢ်ကမၤလၢမၤပှဲၤဘၣ်န့ၢ်က့ၤပတၢ်လိၣ် ကစၢ်ကမၤကျၢၢ်ဘၢန့ၢ်က့ၤပှၤလၢတၢ်လၢတၢ်ပှဲၤ ပနၣ်ရံၣ်ပဆၢကတီၢ်လၢအိၣ်လီၤတဲာ် ပဒိးပၢဒွးလီၤပသးပနီၢ်ခိကစၢ်စုပူၤ ပၢပၢဆှၢခွံအီၤပှၤဒ်တၢ်ဘၣ်ကစၢ်အသး လၢနဖိခွါခရံာ်မံၤအဃိပဃ့နၤ တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူးအပူၤ, ဒီးအိၣ်စ့ၢ်ကီးလၢပပူၤအံၤ, ပကအိၣ်လၢကစၢ်အပူၤ, ဒီးမၤနၢၤတၢ်, ဒီးကစၢ်ကအိၣ်လၢပပူၤ, ဒီးပကလဲၤတၢ်ဒီးအီၤ, ဒ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မ့ၢ်ကစၢ်ဖိမုၣ်ဖိခွါတံၢ်နီၢ်သ့ၣ်တဖၣ်လၢ ဆၢထၢၣ်ဆ့ၣ်နီၤလၢကစၢ်အကလုၢ်ကထါ, ဒီးဒိးပၢဒိးဆှၢသးလၢတၢ်အိၣ်သးခဲလၢာ်အဖီခိၣ်လၢကစၢ်အကလုၢ်ကထါ, ဒီးပိာ်ကစၢ်အခီၣ်လီၢ်ကိးဂၤဒဲးကသ့, ဒုးထီထီၣ်ပတၢ်အိၣ်မူ, ဒီးဒုးဂၢၢ်ဒုးကျၢၤက့ၤပှၤလၢပတၢ်အိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤယွၤပှၤမုၣ်လၢသရိာ်စိမိၤလၢ Zoom meeting, Facebook live stream, YouTube ကိးဒံနီၢ်ဂၤဒဲးအလိၤ, တၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤ